ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်ဒီးခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိး ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါဒ်ကမ့ၢ်ဝဲဒၣ် လါ February 23 သီ, ခဲမုၢ်ဆ့ၣ်ဒ် Valentine Day လီၤ. ဝဲဒၣ်ဒီးပှၤလၢတၢ်အဲၣ်သူတၢ်အဲၣ်တီအိၣ်သ့ၣ်တဖၣ်ဒီး တဟါညါဒ်ကသူတၢ်ဆၢကတီၢ်လံ. ဝဲဘၣ်ဒ် Valentine မ့ၢ်ဒၣ်ကီၢ်သူလ့ၤန့ၣ်လီၤ. အဃိန့ၣ်န့ၣ် ပသးအိၣ်တဲသကိးတၢ်ဒ်လီၤ လၢပကလဲၤဝဲဒၣ်ဆူကီၢ်သူလ့ၤထံသဘျ့ကီၢ်သဘျ့အဂီၢ် ပကမၤနၢၤတၢ်အဂီၢ်ဒီး ခဲကဲဒီးတၢ်ကီတၢ်ခဲဒီးအိၣ်ဝဲဒၣ် တခါလၢယထံၣ်ဘၣ်ကညီဖိန့ၣ် နၢ်ပၢၢ်ကမၣ်လိာ်သး, ပနၢ်ပၢၢ်တၢ်နၢ်ပၢၢ်ကမၣ်လိာ်သး ဒီးပှၤလၢနၢ်ပၢၢ်ကမၣ်ဝဲဒၣ်လၢ ကီၢ်သူလ့ၤပဒိၣ်တခါအံၤ ဒီးလၢတၢ်ပာ်ဖျါထီၣ်ထံသဘျ့ကီၢ်သဘျ့တခါအံၤဒီး အဝဲအံၤယအဲၣ်ဒိးဟဲဟံးန့ၢ်တၢ်ဆၢကတီၢ်ဒီးဒုးနၢ်ပၢၢ်ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်လီၤ. ဘၣ်မနုၤလဲၣ် ပနၢ်ပၢၢ်ကမၣ်တၢ်လၢအဂၤ ပှၤလၢသိၣ်ကမၣ်ပှၤတၢ်လၢအဂၤန့ၣ်ဒီး ပတူၢ်လိာ်သ့ဒံး, အဒိဒီး DKBA က့ၤမၤသကိးဒီးပယီၤ, အဝဲန့ၣ်ဒီး ပနာ်သ့ဒံးမး က့ၤမၤသကိးဒီး PC BGF နာ်က့ဒီး ကီၢ်သူလ့ၤတဖုန့ၣ်ဒီး ပှၤသိၣ်လိအီၤ လၢစ့ၢ်ကီးလၢအဝဲသ့ၣ်တဖၣ်မၤသကိးဒီးပယီၤ, အဃိန့ၣ်ဒီး တၢ်တခါအံၤန့ၣ်ဒီး အလဲၤသိၣ်လိကမျၢၢ်သ့ဒ်လဲၣ်, ဒီးကမျၢၢ်န့ၣ်နာ်ဝဲသ့ဒ်လဲၣ်, တၢ်တခါန့ၣ်ဒီး အဃိဒီး ယအဲၣ်ဒိးဖဲဟဲက့ၤ ယကပာ် ယက အဝဲ I will break down ယကနီၤဖးလီၤတက့ၢ်ဖိတက့ၢ်ဖိဒ်သိး ထံဖိကီၢ်ဖိကမျၢၢ်သ့ၣ်တဖၣ်ကနၢ်ပၢၢ်ဝဲဒၣ်ဂ့ၤဂ့ၤဂီၢ်ဂီၢ်န့ၣ်လီၤ. အဃိန့ၣ်ဒီး ဒ်သိးလၢထံဖိကီၢ်ဖိကနၢ်ပၢၢ်ဂ့ၤဂ့ၤဂီၢ်ဂီၢ်န့ၣ်ဒီး ပဘၣ်ဟဲက့ၤနုာ်လီၤဖဲဒီးပဘၣ်တဲ, ဒီး ဘၣ်သ့ၣ်သ့ၣ်တၢ်ကတိၤဒီး အဆူၣ်တအိၣ် အကစၢ်ကအိၣ် အဆါမဲာ်ကအိၣ် ဘၣ်မနုၤလဲၣ် ခီဖျိတၢ်မ့ၢ်တၢ်တီတခါန့ၣ်ဒီး ပမ့ၢ်တဲအီၤန့ၣ်ဒီး တၢ်ပူၤလီၢ်န့ၣ်ဒီး နလဲၤဆဲးအီၤန့ၣ်ဒီး အဆါလီၤ အဝဲန့ၣ်အလီၤတံၢ်လီၤ. အဃိန့ၣ်န့ၣ် တဟါညါတၢ်လၢယအဲၣ်ဒိးတဲအီၤန့ၣ်န့ၣ် ယဟဲဖဲဒီးယအဲၣ်ဒိးဟဲဒုးနၢ်ပၢၢ်ဝဲဒၣ် ယထံၣ်ဘၣ်လၢ comment မ့ၢ်ဂ့ၤ, ယထံၣ်ဘၣ်လၢ ပှၤထုးဒီးလံာ်ထုးဒီးလဲၣ်မ့ၢ်ဂ့ၤဒီး အဝဲဒၣ်ပာ်ဒ့ၣ်ပာ်ကမၣ်ဒၣ် ကီၢ်သူလ့ၤပဒိၣ်မ့ၢ်ပှၤတဖုလၢပယီၤလၢအလီၢ်ခံ, ဒီးမ့ၢ်ဝဲဒၣ်တၢ်လံၣ်တၢ်လီ, ဒီးယအဲၣ်ဒိးလၢထံဖိကီၢ်ဖိကမျၢၢ်တၢ်လံၣ်တၢ်လီစံးတၢ်န့ၣ်မ့ၢ်တၢ်မနုၤလဲၣ်, ဒီးသုလဲၤန့ၢ်ဘၣ်ကးထီၣ်ဖဲလဲၣ်န့ၣ်ဒီး ယအဲၣ်ဒိးဟံးန့ၢ်တၢ်ဆၢကတီၢ်တဲဒၣ်ဝဲန့ၣ်လီၤ. အဃိဒီးတချုးဒီးပတဲသကိးတၢ်ဂ့ၢ်ဝဲဘၣ်န့ၣ် သးအိၣ်တူၢ်လိာ်ဒီးကွဲမုာ်က့ၤကီၢ်သူလ့ၤခိၣ်နၢ်မိၢ်ပၢ် တံၤဖိသကိးဖိသရၣ်သမါခဲလၢာ်ခဲဆ့ ဆူကီၢ်သူလ့ၤ Direction Reconciliation Center ကဒီးအသီတဘျီအံၤန့ၣ်လီၤ. ဒီးတၢ်ဂ့ၢ်လၢတၢတၢတခါန့ၣ် ယထံၣ်ဘၣ်လၢခဲခဲန့ၣ်ဒီး ခီဖျိလၢပဝဲပှၤကညီဖိတဖၣ် တၢ်တနာ်အီၤဝဲလိာ်သးဘၣ်. ယထံၣ်ဘၣ်လၢ အဝဲဒၣ်လၢယကစၢ်သုးက့လီၤ. ယၤန့ၣ်ပှၤသုးက့ယဲၢ်ဖိ, ဒီးသုးက့ယဲၢ်ဖိန့ၣ်ဒီး ဘၣ်မနုၤလၢပှၤလဲၤသိၣ်လိအီၤလၢ the government of ကီၢ်သူလ့ၤ ပဒိၣ်ဝဲအံၤ ဒီးကီၢ်သူလ့ၤသုးမုၢ်ဒိၣ်ဝဲအံၤ မ့ၢ်တၢ်ဘျၣ်မ့ၢ်တၢ်ယီၤန့ၣ်လီၤ. ဒီးမ့မ့ၢ်ဒ်န့ၣ်ဟီန့ၣ်န့ၣ် ခိၣ်နၢ်လၢအလဲၤသိၣ်လိတၢ်သ့ၣ်တဖၣ် ပကိးထံၣ်အီၤလၢတၢ်အိၣ်ဖှိၣ်ပူၤ လၢကမျၢၢ်အမဲာ်ညါထံၣ်ပှၤတဘူၣ်ဘၣ်. ဒီးပထံၣ်လိာ်သးလၢမဲာ်သကိးတသ့ဒံးဘၣ်အဃိဒီး ပကထံၣ်လိာ်သးလၢ Zoom ပူၤ, ပကဟ့ၣ်လီၤ Zoom တဲသကိးတၢ်လၢကွဲမုာ်ကမျၢၢ်ခဲလၢာ် ပကတဲသကိးတၢ်အတူၢ်လိာ်ဝဲတသ့ဘၣ်. ပကတဲအီၤလၢတၢ်ကရၢကရိအခၢၣ်စး, ဝဲန့ၣ်ပကတဲအီၤလၢကီၢ်သူလ့ၤပဒိၣ်အခၢၣ်စး မ့ၢ်မတၤလံၣ်အီၤဒၣ်လဲာ် မတၤလီအီၤဒၣ်လဲာ်နီၤ ပအဲၣ်ဒိးပာ်လီၤဝဲဒၣ် ပကဒါလီၤပၠးန့ၣ်ကမျၢၢ်အကျဲ ဖျိဖျိဖျါဖျါ လၢကမျၢၢ်ထံၣ်ဒီးသ့ၣ်ညါဝဲ နာ်သက့န့ၣ်ဒီး တူၢ်လိာ်ဝဲတဘူၣ်ဘၣ်. တူၢ်လိာ်ဝဲတဘူၣ်ဘၣ်အမဲာ်ညါန့ၣ် အဝဲလဲၤဝဲဒၣ်ဆူဟီၣ်ကဝီၤလၢအယီၢ်ဝဲန့ၣ်, ဒီးဟီၣ်ကဝီၤလၢအပၢဆှၢဝဲဒၣ်န့ၣ်, ဒီးဝဲဒၣ်သိၣ်ကမၣ်သီကမၣ်ဝဲဒၣ် ကီၢ်သူလ့ၤအဖိမုၣ်ဖိခွါသ့ၣ်တဖၣ် အနီၢ်ကီၢ်ပှၤသ့ၣ်တဖၣ်န့ၣ် အတမ့ၢ်တၢ်ကရၢကရိအဖိလံၤဘၣ်, မ့ၢ်ဝဲဒၣ်ထံကီၢ်အဖိအလံၤ, ထံဖိကီၢ်ဖိ ကီၢ်သူလ့ၤထံဖိကီၢ်ဖိ, သုးက့ 1 တုၤလၢသုးက့ 7 န့ၣ်န့ၣ် အဝဲဒၣ်မ့ၢ်ဒၣ်ကီၢ်သူလ့ၤအထံဖိကီၢ်ဖိအဖိလံၤ, နာ်က့ဒီးပှၤတအဲၣ်ဒိး လၢအဝဲသ့ၣ်ကသ့ၣ်ညါလိာ်သးကီၢ်သူလ့ၤထံဖိကီၢ်ဖိအဖိလံၤဘၣ်အဃိန့ၣ်ဒီး ခိၣ်နၢ် တၢ်ကရၢကရိလၢဒိၣ်စိလၢအမၤတၢ်လၢကီၢ်ပယီၤ federal အဝဲသ့ၣ်တဖၣ်န့ၣ်ဒီး လံၣ်အီၣ်ဝဲလီအီၣ်ဝဲအဆၣ်ဒ်လဲၣ်, တဲဝဲဒၣ်လၢ ပတၢ်ရဲၣ်တၢ်ကျဲၤအိၣ်, ပဟီၣ်ကဝီၤန့ၣ် ပကဘၣ်ကတီၤဂ့ၤလီၤ, ပထံပကီၢ်န့ၣ် ပကစၢ်ဘၣ်ကတီၤန့ၣ်လီၤ. မတၤတဂၤမးတဟဲကတီၤန့ၢ်ပှၤဘၣ်, အဝဲတဲဝဲဒ်န့ၣ်, ဒီးတၢ်ကတိၤဝဲန့ၣ်န့ၣ်ဒီး နမ့ၢ်ကွၢ်က့ၤဒီးအမ့ၢ်မး, နာ်က့ဒီးဒ်သိးယတဲတ့ၢ်န့ၣ်လီၤ. နတၢ်ကူၣ်ဘၣ်ကူၣ်သ့တအိၣ်ဒီး နတလဲၤရ့ဒီး ပှၤကူၣ်ဘၣ်ကူၣ်သ့ဒီး နကူၣ်ဒီးသ့ဒီးတသ့နီတဘျီဘၣ်. နဘုတအိၣ်, နဘုချံတအိၣ်, နတလဲၤရ့ဒီးပှၤလၢအဘုချံအိၣ်ဘၣ်န့ၣ်ဒီး နတသူၣ်လီၤဘၣ်ဘုနီတဘျီဘၣ်. အဃိန့ၣ် ပှၤနံၣ် 70 80 လၢအဝဲဒၣ် မၤတ့ၢ်တၢ်ဒီး လံၣ်အီၣ်လီအီၣ်တ့ၢ်, အတလံၣ်အီၣ်လီအီၣ်ဘၣ်, ပမ့ၢ်တဲတ့ၢ်မးလၢအမၤတၢ် နာ်က့ဒီး အတမၤတၢ်လၢထံသဘျ့ကီၢ်သဘျ့ဖျိဖျိဖျါဖျါဘၣ်. အဃိတုၤလၢပှၤတဖုလၢအဲၣ်ဒိးမၤတၢ်ဖျိဖျိဖျါဖျါလီၤန့ၣ်ဒီး အဝဲလဲၤပာ်ဒ့ၣ်ပာ်ကမၣ်က့ၤဝဲဒၣ်လၢမ့ၢ်ပှၤတဖုလၢမၤလံၣ်မၤလီတၢ် ဒီးအဝဲသ့ၣ်တဖၣ် အလဲၤမၤခူသူၣ်ဝဲဒၣ်လီၤ. အနုာ်လီၤဆူတၢ်ကရၢကရိပူၤ ကီၢ်ရ့ၣ်ကီၢ်ဆၣ်ပူၤန့ၣ်ဒီး အဝဲဒၣ်နုာ်လီၤခူသူၣ်ဒီးတဲခူသူၣ်တၢ်န့ၣ်လီၤ. အမၤတၢ်ဖျိဖျိဖျါဖျါတဘူးဘၣ်. ဒီးပတဲအီၤလၢမ့ၢ်ဘူးတၢ် မ့ၢ်အဲၣ်ဒိးမၤတၢ်လၢပှၤကလုာ်အဂီၢ်န့ၣ်ဒီး ခိၣ်နၢ်ခဲလၢာ်ခဲဆ့န့ၣ်န့ၣ် ဟဲဆ့ၣ်နီၤလၢစပွဲခိၣ်, ဆ့ၣ်နီၤစပွဲခိၣ်ဝံၤဘျီန့ၣ်န့ၣ် okay နုာ်လီၤမၤဝဲဒၣ်ကမျၢၢ် အတၢ်ဘၣ်သးတၢ်ဃုထၢ ဝံၤဘျီန့ၣ်ဒီး ကမျၢၢ်န့ၣ် အဘၣ်သးတၢ်မနုၤလဲၣ်, အဘၣ်သးခိၣ်နၢ်မတၤလဲၣ်, ဝဲဒၣ်မ့ၢ်ကမျၢၢ်ကိးနီၢ်ဂၤဒဲး နီၢ်ကစၢ်ဃုထၢ အမၤဝဲတဘူးဘၣ်, ဒီးတအဲၣ်ဒိးမၤဝဲဘၣ်. ဒီးဝဲပဂဲၤလိာ်န့ၣ် ပဂဲၤလိာ်တၢ်ဂ့ၢ်ဝဲန့ၣ် အဘၣ်ယိၣ်ထ့ဝဲလၢ ကမျၢၢ်ကတူၢ်လိာ်ဘၣ်ဖုးပတၢ်ဂဲၤလိာ်ဝဲ, ကမျၢၢ်ကန့ၢ်ဃုထၢဘၣ်ကီၢ်ခိၣ်ကီၢ်နၢ်လၢအကစၢ်ဒၣ်ဝဲ, ဒီးကမျၢၢ်န့ၣ်ကန့ၢ်ဃုထၢဘၣ်တၢ်ဘၣ်သးလၢအကစၢ်ဒၣ်ဝဲန့ၣ်ဒီး အပျံၤတၢ်အဃိန့ၣ်ဒီး အဝဲသ့ၣ်ကျၢၤတံၢ်ဝဲဒၣ်တၢ်ခွဲးတၢ်ယာ်ခဲလၢာ်ခဲဆ့လၢ ကီၢ်သူလ့ၤတဖုအံၤ, ဘၣ်မနုၤကီၢ်သူလ့ၤတဖုအကမၤတၢ်ဒ်ပဒိၣ်အဃိန့ၣ်ဒီး တုၤလၢနမၤတၢ်ပဒိၣ်ဘျီန့ၣ်ဒီး ပှၤကိးနီၢ်ဂၤဒဲးအိၣ်လၢတၢ်သိၣ်တၢ်သီဖီလာ်န့ၣ်လီၤ. ပဒိၣ်နအီၣ်ဟုၣ်ဆီတဘ့ၣ်ဒီးနဘၣ်တၢ်ကမၣ်လီၤ. ထံဖိကီၢ်ဖိအီၣ်ဟုၣ်ဆီတဘ့ၣ်ဘၣ်တၢ်ကမၣ်လီၤ. မ့မ့ၢ်လၢတၢ်ကရၢကရိတၢ်မၤန့ၣ်န့ၣ် ပဒိၣ်အီၣ်ဟုၣ်ဆီတဘ့ၣ်န့ၣ်ဒီး sorry, ထံဖိကီၢ်ဖိအီၣ်ဟုၣ်ဆီတဘ့ၣ်န့ၣ် ခိၣ်သးခံဘၣ်ပာ်အီၤတံၢ်လဲၣ်, ဘၣ်လဲၤလိၤလိၤဘၣ်တၢ်လီၤနၤသုးမဲကျိ ဘၣ်တၢ်လီၤနၤလၢမုၢ်ယုၢ်ကျိ, မ့ၢ်ဘၣ်လဲၤအိၣ်လၢဝၣ်ခိၣ်ကတြၢ်ဆူၣ် တသ့ၣ်ညါဘၣ်. အဝဲန့ၣ်တၢ်ကရၢကရိတၢ်မၤ, ဒီးတၢ်ဒိၣ်စိဒိၣ်ကမီၤသ့ၣ်တဖၣ်န့ၣ်ဒီး ထံဖိကီၢ်ဖိသ့ၣ်တဖၣ် ဒ်သိးကီၢ်သူလ့ၤပဒိၣ်န့ၣ် ပထံၣ်လၢတၢ်ဝဲတဂ့ၤလၢၤဘၣ်, တၢ်ပၢတၢ်ပြးဝဲန့ၣ်ဒီးတမ့ၢ်တၢ်ဘၣ်ဘၣ်. မတၤတဂၤမး တအဲၣ်ဒိးကဲထီၣ်ကီၢ်ခိၣ်ကီၢ်နၢ် လၢနီၢ်ကစၢ်ဘၣ်, မတၤတဂၤမးတအဲၣ်ဒိးပာ်ထီၣ်သးဘၣ်, နာ်က့ပှၤတအိၣ်နီတဂၤဘၣ် ပမ့ၢ်တဲန့ၣ်န့ၣ် တချုးလၢပဒုးအိၣ်ထီၣ်က့ၤကီၢ်သူလ့ၤပာ်ဖျါထီၣ်က့ၤကီၢ်သူလ့ၤထံသဘျ့ကီၢ်သဘျ့ဘၣ်န့ၣ်ဒီး တၢ်ကရၢကရိလိာ်လၢကီၢ်သူလ့ၤပူၤန့ၣ် ပတဲဃဲးဃဲးလံ, ပာ်ဖှိၣ်ထီၣ်သးသူၣ်ထီၣ်ကီၢ်သူလ့ၤ, ပာ်ဖှိၣ်ထီၣ်သးသူၣ်ထီၣ်ကီၢ်သူလ့ၤ, မ့မ့ၢ်တခီအဝဲသ့ၣ်န့ၣ်သုးတၢ်ဆၢကတီၢ် ပတလၢတပှဲၤဒံးဘၣ်, ပတၢ်တအိၣ်တၢ်တယၢၤဘၣ်. ပှၤလၢဟဲအိၣ်ဖျဲၣ်လီၤတဂၤပူၤတဂၤန့ၣ်ဒီး မ့ၢ်အကျၢၤတၢ်အသ့တၢ်အတဲတၢ်ဘၣ် အမၤတၢ်ရဲၣ်ကျဲၤတၢ်ဘၣ်န့ၣ်အိၣ်ပှဲၤဂၤလဲၣ်. ထံသဘျ့ကီၢ်သဘျ့န့ၣ် ဒ်န့ၣ်စ့ၢ်ကီးန့ၣ်လီၤ. အမဲရကၤလၢအပူၤကွံာ်ဘၣ်ဟးလၢခီၣ်လီၤ, ဟးလၢကသ့ၣ်, ဟးလၢကျီၢ် ဟးလၢလံာ်, ခဲခဲပှၤလဲၤလၢကဘီယူၤ လဲၤလၢကါ လဲၤလၢချံမီတီၤကါ ကန့ၣ်ကိးဂၤဒဲးလီၤ. ဟဲလီၤတဲာ်တထံၣ်ဃီန့ၣ်ဒီး လံာ်မ့ၢ်မီတီၤကါယူၤန့ၣ်ဒီး တအိၣ်နီတခါဘၣ်, ထံကီၢ်နီတဘ့ၣ်ဘၣ်. အဃိန့ၣ်န့ၣ် ပဝဲကိးနီၢ်ဂၤဒဲး ထံဖိကီၢ်ဖိကမျၢၢ်သ့ၣ်တဖၣ်, ဘၣ်မနုၤသုမ့ၢ်နၢ်ဟူဒၣ်တၢ်ကရၢကရိတဖုလီၤလၢ အလဲၤလၢသုအိၣ် အဒိဒၣ်ခဲ KNU, KNU သုသ့ၣ်ညါလၢအလံာ်လဲၣ်, သုမ့ၢ်အဲၣ်ဒိး ထံဖိကီၢ်ဖိမ့ၢ်အဲၣ်ဒိးသ့ၣ်ညါဒီး ယကဖးပၠးန့ၢ်သုအတၢ်သိၣ်တၢ်သီ, ဒီးပာ်လီၤဝဲဒၣ်တၢ်ဘျၢသ့ၣ်တဖၣ်န့ၣ် စးထီၣ်လၢကးခီၣ်ထံးတုၤလၢအကတၢၢ်န့ၣ် ယကဖးပၠးန့ၢ်သု, ယကဟံးတၢ်ဆၢကတီၢ် လံာ်လဲၣ်ခါဒီးယတၢ်အိၣ်ခဲလၢာ်လီၤ. အဝဲသ့ၣ်အမၤတၢ်မနုၤလဲၣ်, အအဲၣ်ဒိးဝဲဒၣ်လၢကီၢ်တဘ့ၣ် ထံဖိကီၢ်ဖိဝဲန့ၣ် အတၢ်ဆၢမုၢ်လၢ်မ့ၢ်တၢ်မနုၤလဲၣ်. ဒီးယတဲထီဘိန့ၣ်လီၤ, သူအီၤဝဲဒၣ် KNLA KNDO, KNLA KNDO အီၤဒီး အဝဲအိၣ်လၢ KNU ဖီလာ်ဒီး ဘၣ်တူၢ်ဆါတူၢ်နးတူၢ်ဖှီၣ်အသး, တူၢ်နးတူၢ်ဖှီၣ်အသးဘျီန့ၣ်ဒီး ခီဖျိတၢ်ကရၢကရိတီၤလိာ်လိာ်သးတဆီတဆီလီၤ. နမ့ၢ်ကွၢ်က့ၤဒ်ဒီး KNU န့ၣ်ဒီး အတၢ်ဖံးတၢ်မၤလၢဟံးန့ၢ်ဝဲဒၣ်ကီၢ်သူလ့ၤပဒိၣ်တၢ်ပၢတၢ်ပြးန့ၣ်မ့ၢ်, အဒိန့ၣ်ဒီး တၢ်လၢကရူၢ်န့ၣ်ဒီး အဝဲဆှၢထီၣ်ဝဲဒၣ်ပှၤတဂၤ ဆှၢထီၣ်ဝဲဆူ ဆှၢထီၣ်ဝဲဘျီန့ၣ်ဒီး ဆှၢထီၣ်ဆူလီၢ်ခၢၣ်သး ပသ့ၣ်ညါဘၣ် ကီၢ်ရ့ၣ်ကီၢ်ဆၣ်ထီၣ်တဆီတဆီ လီၤတံၢ်လီၢ်ခၢၣ်သး, လီၢ်ခၢၣ်သးန့ၣ် ပှၤလၢအကဲ member ကျါန့ၣ်ဒီး ဃုထၢလီၤအသးသ့, ဒီးခိၣ်နၢ်လၢအရ့ဘူးရ့တံၢ်လိာ်သးဖးန့ၣ်ဒီး နသ့ၣ်ညါလီၤ အကကဲထီၣ်ကီၢ်ခိၣ်ကီၢ်နၢ်မတၤလဲၣ်. အဃိဒီး အတဖျိနီတဘျီ ဒ်သိးပဖုဘီမတၤသ့ၣ်တဖၣ် မုၢ်လၢ်လၢအကကဲထီၣ်ဘၣ်ကီၢ်ခိၣ်ကီၢ်နၢ်နီတဘျီတဂ့ၤ. ဘၣ်မနုၤအတမၤသကိးတၢ်ဒီး တၢ်ကရၢခိၣ်ကရၢနၢ်လၢအအိၣ်တ့ၢ်ဖဲန့ၣ်သ့ၣ်တဖၣ်နီတဘျီ အဒိန့ၣ်ပဟ့ၣ်အဒိ. အဃိန့ၣ်န့ၣ် တၢ်ဝဲအံၤတမ့ၢ်ဝဲဒၣ်တၢ်ဘၣ်ဘၣ် ပသ့ၣ်ညါလံ. တၢ်ကိးမံၤဒဲး ဒီးထံဖိကီၢ်ဖိဃုထၢထီၣ်ဝဲန့ၣ်န့ၣ် အဒိန့ၣ်ဒီး သုးက့ယဲၢ်ဒီတဘ့ၣ်ညါန့ၣ်ဒီး ပှၤတီၣ်ထီၣ်ကီၢ်ခိၣ်ကီၢ်နၢ်န့ၣ်ဒီး ထံဖိကီၢ်ဖိအတဃုထၢလၢၤဘၣ်နီတဂၤဘၣ်. တၢ်ပ့ၢ်ထီၣ်တဲတၢ်တဂၤန့ၣ်သံဒီး လၢအဒိၣ်တဂၤန့ၣ် မၤလီၤတၢ်တဂၤန့ၣ် ဟဲလီၤတီၣ်လီၤဝံၤလီၤ ပှၤမၤဒ်န့ၣ်လီၤ. တကမၣ်ဘၣ် တၢ်ဝဲန့ၣ်န့ၣ် တၢ်ဂဲၤလိာ် ပတဲတ့ၢ်လံအိၣ်လံ နာ်က့ဒီး ကီၢ်သူလ့ၤပဒိၣ်ပပှၢ်ဒီး ပတအဲၣ်ဒိးမၤတၢ်ကန့ၣ်ဘၣ်. ပတအဲၣ်ဒိးမၤတၢ်ကန့ၣ်ဘၣ် ဘၣ်မနုၤဒီး ပတၢ်မၤန့ၣ် အကဲထီၣ်ဝဲဒၣ်ဒ်သိးပှၤသ့ၣ်တဖၣ်န့ၣ်လဲၣ်. တၢ်အိၣ်ဖျါထီၣ်န့ၣ် ဘၣ်မနုၤပဘၣ်မၤဒ်န့ၣ် ပကိးဖှိၣ်ဝဲဒၣ်ပှၤကလုာ်ဒီတကလုာ်ညါလၢပကသူၣ်ထီၣ်ကီၢ်သူလ့ၤ ပှၤတတူၢ်လိာ်နီတဖုနီတကရၢဘၣ်. မ့ၢ်တူၢ်လိာ်ခဲခဲန့ၣ်ဒီး ပကမၤလၢကမျၢၢ်တၢ်ဃုထၢ ဒီးပကကွဲးပာ်လီၤတၢ်သိၣ်တၢ်သီမိၢ်ပှၢ် ထံကီၢ်ပကဘၣ်ရၢအီၤဒ်လဲၣ်. ပကဘၣ်ရၢအီၤလၢ democracy, ပကဘၣ်ရၢအီၤလၢ communist ဧါ, ပကဘၣ်ရၢအီၤလၢ federal system ဧါ, ပကဘၣ်ရၢအီၤလၢ သုးမုၢ်ဒိၣ် ကီၢ်ကစၢ်တဂၤဃီတၢ်ပၢတၢ်ပြး နမၤလၢ unitary သ့က့ၤ နမၤလၢ federal သ့ ကွၢ်လၢနအဲၣ်ဒိးမၤလီၤ. အဃိန့ၣ်န့ၣ် ယအဲၣ်ဒိးဟဲတဲဘၣ်ဖဲအံၤ ပှၤကီၢ်သူလ့ၤဖိကိးနီၢ်ဂၤဒဲး အကဲထီၣ်တၢ်သူၣ်တမုာ်သးတမုာ်ဖးဒိၣ်တခါလၢပထံၣ်ဘၣ်လၢလံာ်လဲၢ်သ့ၣ်တဖၣ်ဟးထီၣ်ဝဲဒၣ်လၢ ခီဖျိဒီး ကီၢ်သူလ့ၤ မ့ၢ်ဝဲဒၣ် KTLA ပမ့ၢ်တဲလၢကီၢ်သူလ့ၤသုးမုၢ်ဒိၣ်, ကီၢ်သူလ့ၤသုးမုၢ်ဒိၣ်မ့ၢ် ကီၢ်သူလ့ၤပဒိၣ်မ့ၢ်ပှၤတဖုလၢ အလံၣ်အီၣ်လီအီၣ်ဝဲဒၣ်ကမျၢၢ် အါတက့ၢ်န့ၣ် ပထံၣ်ဘၣ်လၢတၢ်ကရၢကရိဖးအနုာ်လီၤဆူကီၢ်ပူၤဒ်သိးလၢ ကီၢ်ရ့ၣ်ကီၢ်ဆၣ်ဘၣ်မနုၤလဲၣ်, အတအဲၣ်ဒိးတူၢ်လိာ်ဝဲဒၣ် လ့ၤတက့ၢ် KTLA ဒီး the government ကီၢ်သူလ့ၤအပဒိၣ် ဒီးကီၢ်သူလ့ၤအသုးမုၢ်သံၣ်ဘိန့ၣ်နုာ်လီၤဘၣ်လ့ၤတက့ၢ်. ဘၣ်မနုၤလဲၣ်န့ၣ်ဒီး ပအဲၣ်ဒိးတဲန့ၢ်ဝဲန့ၣ် ပအဲၣ်ဒိးမၤန့ၢ်ဝဲဒၣ် ကီၤလၤဝါတဲ referendum ကမျၢၢ်အတၢ်ဃုထၢ ကမျၢၢ်အတၢ်ဘၣ်သး, ဒီးကမျၢၢ်န့ၣ်ဒီး အဃုထၢခိၣ်နၢ်ကိးနီၢ်ဂၤဒဲးန့ၣ်ဒီး ခိၣ်နၢ်သ့ၣ်တဖၣ်န့ၣ်ဒီး ကဘၣ်ပာ်ဖျါသးထံဖိကီၢ်ဖိကမျၢၢ်အမဲာ်ညါ လၢအကမၤတၢ်မနုၤလဲၣ်, ဒီးအကဃ့ၢ် အကဆှၢတၢ်ပှၤကလုာ်ဒ်လဲၣ်. ဒီးထံဖိကီၢ်ဖိဒီးနဘၣ်ဟ့ၣ်တၢ်နၢ်ဟူ တၢ်သ့ၣ်ညါ နကလဲၤနုာ်လီၤဒီးထံဖိကီၢ်ဖိန့ၣ် ကဃုထၢဝဲလၢအနီၢ်ကစၢ်, နဒိးဃုထၢမတၤတဂၤလဲၣ်. တၢ်ဝဲန့ၣ်မး ပကိးလၢ democracy, ဒီးတၢ်ဝဲန့ၣ် KNU တတူၢ်လိာ်ဝဲ KNU တ့ၢ်လီၤလၢခံဘၣ်န့ၣ်ဒီး ပှၤတဂၤဒ်တဂၤဂၤ ပဘၣ်ပာ်ဖျါထီၣ်က့ၤဝဲသး, ဃုထၢလိာ်သး တီၤလီၤလိာ်သး, ဒီးပလဲၤဒီးဆူကီၢ်သူလ့ၤပဒိၣ်, ဒီးမ့ၢ်ဝဲဒၣ်တၢ်တခါလၢပှၤန့ၢ်ဘၣ်ဖးလဲအီၤ အလီၢ်အိၣ်ဝဲဒၣ်သပှၢ်ကတၢၢ်, ဒီးပတၢ်တခါန့ၣ်ပတဂ့ၢ်လိာ်ဘၣ်. ဘၣ်မနုၤလဲၣ် တၢ်ဝဲကဘၣ်မ့ၢ်ထံကီၢ်ဒီတဘ့ၣ် ပာ်ဃုာ်ဂီၢ်ဃုာ် နာ်က့ဒီး ပှၤတပာ်ဃုာ်ဂီၢ်ဃုာ်ဘၣ်အဃိန့ၣ်ဒီး တၢ်မၤသ့ၣ်တဖၣ်ဒီး နပာ်ပတုာ်အီၤတသ့ဘၣ်. နမ့ၢ်ခိးဝဲဒၣ်တၢ်သ့ၣ်တဖၣ်န့ၣ်ဒီး ဝဲဒၣ် နမ့ၢ်ခိးဝဲဒၣ်တၢ်သ့ၣ်တဖၣ်န့ၣ်ဟီဒီး ကစၢ်ယွၤဟဲက့ၤ, ကစၢ်ခရံာ်ဟဲက့ၤ, နာ်က့န့ၣ်ဒီး နတထံၣ်ဘၣ်ဘၣ်, နတတိၢ်ဘၣ်ဘၣ် နမ့ၢ်ခိးတၢ်သ့ၣ်တဖၣ်န့ၣ်. ကဲပှၤကိးယၤတဂၤဝဲ ယ live ခဲခဲဒ်လိာ်ကိးယၤဒံးဘၣ်. သုမ့ၢ်ကွၢ်လၢယ Facebook န့ၣ် သုထံၣ်လီၤ, လၢ YouTube ပူၤ, ဝဲဒၣ် ယအဲၣ်ဒိးတဲန့ၣ်န့ၣ် ဝဲပှၤအဲၣ်ဒိးယွၤယၤလၢ video call တဂၤန့ၣ် မတၤလဲၣ် ယကကွၢ်တဘျီ, ထ့လွံၢ်န့ၣ် ထ့လွံၢ်န့ၣ် မတၤလဲၣ်နီၤ, အဝဲန့ၣ် ထဲန့ၣ်စ့ၢ်ကီးယၤ message ဝဲ ထ့လွံၢ်လၢ message ယိၤန့ၣ်ဒီး အဝဲမ့ၢ်နဝဲန့ၣ် ကွဲးလီၤယၤ comment ဖဲ ခီဖျိလၢယမ့ၢ်ဖီၣ်ဒၣ်ဒီးယတၢ်ကလီၤတဲာ်ဘၣ်ဖုဧါ, မ့ၢ်မးယကက့ၤကွၢ်ခဲကဒီး, ဒီးယအဲၣ်ဒိးသ့ၣ်ညါဆိလၢ နအဲၣ်ဒိးတဲဒၣ်ဒီးယၤဟီဒီး ခီဖျိပမ့ၢ်ဟ့ၣ်လိာ်သး တၢ်ဂ့ၢ်တၢ်ကျိၤလီၤတံၢ်လၢပကတဲသကိးတကဲးဒီး အဝဲကဘၣ်ဂီၤတကဲး, ကဒ်လဲၣ်ဒ်လဲၣ်ဂ့ၤဟီန့ၣ်န့ၣ်, အဝဲပဃ့ဝံသးစူၤဘၣ်နၤ ထ့လွံၢ်နီၤ, အဝဲဒၣ် ပအဲၣ်ဒိးတဲဒ်န့ၣ်လီၤ. ပအဲၣ်ဒိးတဲဘၣ်ခိၣ်နၢ်မိၢ်ပၢ်သရၣ်သမါ, သုမ့ၢ်တဲဝဲဒၣ်လၢပလံၣ်အီၣ်လီအီၣ်တၢ်န့ၣ်ဒီး ဝံသးစူၤ ကိးက့ၤတၢ်ကရၢကရိခိၣ်နၢ်ခဲလၢာ်ခဲဆ့, ဒီးပကနုာ်လီၤအိၣ်ဖှိၣ် ပာ်ဖျါထီၣ်လိာ်သး, ဒီးတၢ်လၢပမၤကိးမံၤဒဲးန့ၣ် ပကမၤလၢကမျၢၢ်အမဲာ်ညါ, ဒီးပကတဲဝဲဒၣ် ပကပာ်လီၤပထံရူၢ်ကီၢ်သဲးအကျိၤအကျဲဒီးကမျၢၢ်န့ၣ်ကကွၢ်က့ၤဝဲဒၣ် ဒီးကမျၢၢ်န့ၣ်ကဃုထၢဝဲ, ကမျၢၢ်မ့ၢ်ဃုထၢယၤဒီးယဘၣ်ကဲခိၣ်နၢ်လီၤ. ကမျၢၢ်မ့ၢ်ဃုထၢနၤဒီးနဘၣ်ကဲခိၣ်နၢ်လီၤ. ခဲခဲဟီဒီး ပကမျၢၢ်န့ၣ် တန့ၢ်ဃုထၢဘၣ်ခိၣ်နၢ်နီတမံၤ. ဒီးအဝဲယထံၣ်ဘၣ်လၢပ ဝဲဒၣ်ယသကိးဘိဟၣ်န့ၣ်ဒီးကဲယသကိးလီၤ. မ့ၢ်တဲဒီးတသွံၣ်ဃံတံတညီဃီလီၤ. အထံၣ်ပာ်လီၤဝဲဒၣ်လၢ သူၣ်ထီၣ်က့ၤကီၢ်သူလ့ၤ သူၣ်ထီၣ်ပှၤဆှၢဒီဒူၣ်ဒီထၢဒီးပှၤသူၣ်ပိာ်သးဝး လၢတၢ်ဝဲန့ၣ်ဒ်မ့ၢ်ဒၣ်ပထံဖိကီၢ်ဖိမုၢ်လၢ်တပှၢ်တၢၢ်န့ၣ်လီၤ. ဒီးယလဲၤ comment ယၤဒီးယတဲလၢ သူၣ်ထီၣ်ကီၢ်သူလ့ၤဒ်ပှၤသူၣ်ထီၣ်လံခဲခဲန့ၣ်, ယတဲလၢခံမးမးလၢ ဘၣ်ဆီၣ်ထွဲကီၢ်သူလ့ၤပဒိၣ် ဘၣ်ဆီၣ်ထွဲကီၢ်သူလ့ၤပဒိၣ် အဝဲန့ၣ်ကဘၣ်အိၣ်ဖျါထီၣ် တၢ်ကီၢ်သူလ့ၤဒီးပှၤသူၣ်ထီၣ်လံ ပှၤဘိးဘၣ်ရၤလီၤတၢ်သဘျ့လံ အိၣ်ဒၣ်လၢသုကဘၣ်ဆီၣ်ထွဲလီၤ. နာ်က့ဒီး နမ့ၢ်တဲလၢကသူၣ်ထီၣ်ကီၢ်သူလ့ၤ သူၣ်ထီၣ်ကီၢ်သူလ့ၤ နတဆီၣ်ထွဲကီၢ်သူလ့ၤပဒိၣ် နတဘှီဘၣ်ကီၢ်သူလ့ၤပဒိၣ်ဘၣ်ဒီး ကွၢ်လၢနကိးဃါပ့ၤ ကသူၣ်ထီၣ်ကီၢ်သူလ့ၤ နတဟးထီၣ်လၢ KNU တၢ်ပၢတၢ်ပြးအပူၤဘၣ်န့ၣ်ဒီး ကွၢ်လၢနကိးဃါပ့ၤ. အဃိန့ၣ်ဒီး ယအဲၣ်ဒိးတဲန့ၣ်န့ၣ် တမ့ၢ်လၢပတဲဒၣ်ဒ်ပထီဒါ KNU ဘၣ်. ပတဲလၢ KNU န့ၣ် မ့ၢ်သူၣ်ထီၣ်ဝဲဒၣ်ကီၢ်သူလ့ၤန့ၣ်ဒီး လၢညါန့ၣ်န့ၣ် ပကပိာ်အခံလီၤ. ပှၤကိးနီၢ်ဂၤဒဲးကပိာ်အခံန့ၣ်လီၤ. မတၤတဂၤမးတထီဒါဘၣ်. နာ်က့ဒီးလ့ၤတက့ၢ်အသူၣ်ထီၣ်ကီၢ်သူလ့ၤ ပဒိၣ်ပပှၢ်ထံသဘျ့ကီၢ်သဘျ့တသ့ဘၣ်အဃိန့ၣ်ဒီး သုလဲၤကနၣ် ဝဲဒၣ်သရၣ်တီနံဟးတဲဝဲလၢ ပှၤထံဂၤကီၢ်ဂၤအမဲာ်ညါန့ၣ်တဲဒ်န့ၣ်လီၤ. ဒီးအဝဲဒၣ်တၢ်ကရၢကရိအခိၣ် ကွဲၤထူဝ့ အတဲဝဲဒ်န့ၣ်လီၤ. တမ့ၢ်လၢ ကသူၣ်ထီၣ်ထံသဘျ့ကီၢ်သဘျ့ဘၣ်. ပဝဲဝဲန့ၣ် ပသူၣ်ထီၣ်ထံသဘျ့ကီၢ်သဘျ့ဒီး ပလဲၤပပာ်ဖျါထီၣ်ပသးလၢဟီၣ်ခိၣ်ဒီဖျၢၣ်အမဲာ်ညါလၢပလီၢ်ကီၢ်ကီၢ်သူလ့ၤ ဒီးပအဲၣ်ဒိးအိၣ်လၢတၢ်သိၣ်တၢ်သီ တုၤလၢပပာ်ဖျါထီၣ်သးလၢဟီၣ်ခိၣ်ဒီဘ့ၣ်အမဲာ်ညါ နာ်က့ဒီးပှၤလၢအလံၣ်အီၣ်လီအီၣ်တၢ်လၢကၢၢ်ဖှိၣ်တၢ်စိတၢ်ကမီၤလၢတအဲၣ်ဒိးဟ့ၣ်တၢ်စိတၢ်ကမီၤဆူကမျၢၢ်တဖုအံၤန့ၣ်ဒီး ဟးတဲလံၣ်အီၣ်လီအီၣ်ထံဖိကီၢ်ဖိလၢ ပှၤတဖုန့ၣ်လံၣ်အီၣ်လီအီၣ်တၢ်ဒီး ပှၤလၢအမ့ၢ်လံၣ်အီၣ်လီအီၣ်လ့ၤတက့ၢ်အဘိးဘၣ်ရၤလီၤတၢ်သဘျ့တဘိဘၣ် လၢအိၣ်ဒီးလံာ်လၢလဲၤမူမူနီၢ်နီၢ်န့ၣ် ဝံၤဒီးခဲခဲန့ၣ် တၢ်ကရၢကရိကိးဖုဒဲးလၢအိၣ်လၢကီၢ်သူလ့ၤပူၤန့ၣ်ခဲန့ၣ် အကဘိးဘၣ်ရၤလီၤတၢ်သဘျ့ဒီး အကဘိးဘၣ်ရၤလီၤတသ့လၢၤဘၣ်. အတၢ်ခွဲးတၢ်ယာ်တအိၣ်ဘၣ်. ဘၣ်မနုၤလဲၣ် တၢ်ဘိးဘၣ်ရၤလီၤတၢ်သဘျ့န့ၣ် ဘၣ်တၢ်မၤတဘျီန့ၣ်လီၤ. အဃိကျဲအိၣ်တ့ၢ်တဘိ ထံဖိကီၢ်ဖိ သုကထူၣ်ဖျဲးထီၣ်က့ၤဝဲန့ၣ်န့ၣ် သုကဘၣ်ဟဲက့ၤဆူကီၢ်သူလ့ၤပဒိၣ် တၢ်ပၢတၢ်ပြးအပူၤ, ဒီးမၤဘၣ်ဝဲဒၣ်တၢ်သိၣ်တၢ်သီဝဲအံၤ ဒီးဃုထၢထီၣ်က့ၤခိၣ်နၢ်လၢသုဘၣ်သး, အဒိဒီးခဲခဲသုးခိၣ်ကျၢၢ်နဒါ အကဲဝဲဒၣ်ကီၢ်ခိၣ် ကဲဝဲဒၣ်သုးခိၣ်ကျၢၢ်တဂၤဃီ, ဘၣ်မနုၤလဲၣ် မ့ၢ်ကွၢ်လၢကီၢ်အမဲရကၤန့ၣ် ကီၢ်ခိၣ်န့ၣ် အကဲဝဲဒၣ်သုးခိၣ်ကျၢၢ်တဂၤဃီလီၤ. Chief of Military န့ၣ်ဒီး ကဲဝဲဒၣ် President လီၤ. အဃိဒီးခဲဒီးသုးခိၣ်ကျၢၢ်နဒါန့ၣ်ဒီး ကဲဝဲဒၣ် President, Chief of Military. Okay, တုၤလၢပမၤဘၣ် ပဟဲက့ၤဖှိၣ်လံန့ၣ်ဒီး ကွဲးလီၤတၢ်သိၣ်တၢ်သီမိၢ်ပှၢ်လီၤ 3 နံၣ် 4 နံၣ် နကမၤတၢ်ဃုထၢလီၤန့ၣ်ဒီး ခိၣ်နၢ်လၢအဲၣ်ဒိးဃုထၢသးကိးနီၢ်ဂၤဒဲးန့ၣ် ဟဲနုာ်လီၤဖဲန့ၣ်သ့လီၤ. ပှၤလၢအိၣ်ဒီးကီၢ်သူလ့ၤခိၣ်ဂီၤသ့ၣ်တဖၣ်န့ၣ် ဃုထၢဒီးခိၣ်နၢ်သ့လီၤ. ကီၢ်ခိၣ်နဒါ မ့ၢ်ဘၣ်အိၣ်ဘှံးဒီးကဘၣ်အိၣ်ဘှံးန့ၣ်လီၤ. ကီၢ်ခိၣ်မတၤဂ့ၤမတၤဂ့ၤ တဂၤဂၤမ့ၢ်ဘၣ်ထီၣ်န့ၣ်ဒီးထီၣ်လီၤ. ဖိၣ်ဃဲကီၢ်ချၢပဒိၣ်မ့ၢ်ဘၣ်ထီၣ်ကီၢ်ခိၣ်ဒီးထီၣ်လီၤ. တၢ်တမ့ၢ်လၢယမၤတၢ်ယကစၢ်သး, တၢ်လၢယကမၤန့ၣ် အိၣ်ဒၣ်လၢ constitution ယတၢ်သိၣ်တၢ်သီမိၢ်ပှၢ်ဝဲန့ၣ် ယဘၣ်မၤတၢ်မနုၤလဲၣ်. ယပာ်ဖှိၣ်ဝဲဒၣ်ယတၢ် idea ယတၢ်ဆိကမိၣ်ဒီး တၢ်သိၣ်တၢ်သီမိၢ်ပှၢ်လၢအဒါလီၤသးလၢထံကီၢ်ပူၤန့ၣ်ဒီး ယမၤဂ့ၤဒီးကသ့ဒ်လဲၣ်. ယအိၣ်ဝဲဒၣ်လၢထံကီၢ်တၢ်သိၣ်တၢ်သီအဖီခိၣ်တသ့နီတထံၣ်ဘၣ်. နာ်က့ဒီးယအိၣ်ဒီးတၢ်ခွဲးတၢ်ယာ်အါမးလၢယကဘၣ်သူအီၤလၢထံကီၢ်ပဒိၣ်ပပှၢ်ပူၤန့ၣ် ဒ်ယမ့ၢ် president တဂၤအသိးန့ၣ် ယသူအီၤသ့. နာ်က့ဒီး တၢ်ဝဲန့ၣ်ကဘၣ်မ့ၢ်လၢကမျၢၢ်တၢ်ဃုထၢထီၣ်ယၤ, ကမျၢၢ်ကီၢ်သူလ့ၤဒီတဘ့ၣ်ညါ အတၢ်ဃုထၢထီၣ် ခဲခဲန့ၣ်ဒီး ပမ့ၢ်သူၣ်ထီၣ်ကီၢ်သူလ့ၤတသူၣ် ပသူၣ်ထီၣ်ဘျီန့ၣ်ဒီး တဲတရီတပါတၢ်, တၢ်သ့ၣ်တခါအံၤဒီးမ့ၢ်ဒၣ် အခိၣ်မ့ၢ်ဒီးပပှၤကညီဖိတဖုန့ၣ်ဒီး အဖးနးညါ, ဖးနးညါ လီၤသးကညီၤယံၤ, လီၤသးပှံာ်ယံၤ အဲၣ်ဒိးတၢ် ဘၣ်မနုၤလၢလီၤသးပှံာ်ဒီးလီၤသးကညီၤလဲၣ်န့ၣ်ဒီး ဆိကမိၣ်ဒီး ယဆိကမိၣ်ဒီးပနၢ်ပၢၢ်လီၤ. ဘၣ်မနုၤလဲၣ် ပှၤတဂၤကကဲဘၣ်သုးခိၣ်န့ၣ်န့ၣ် အကဘၣ်ကဲဝဲဒၣ်ပျဲၢ်ဒီး မံတဘျဲအီၣ်တဘျဲ ဂဲၤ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 ဒီး ပာ်ပာ်ဝံၤဖိပာ်ဝံၤမါလၢလၢတၢ်ဒုး မၤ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 ဘျီန့ၣ်ဒီး တုၤလၢထီၣ်ဘၣ်သုးခိၣ်ဘျီန့ၣ်ဒီး တၢ်စိတၢ်ကမီၤခါန့ၣ် ကတၢၢ်ဝဲတကဲလၢၤဘၣ်. အဟဲက့ၤဒွးထီၣ်က့ၤဝဲ ယဘိန့ၢ်ပှၤထံချီ ယခွဲးန့ၢ် ယဖီန့ၢ်ပှၤမ့ၤ ယထူလီၤန့ၣ် ယဆူၣ်န့ၢ်ပှၤကူပှၤကၤ ဒွးဒွးဒွးခဲဘျီ ယဆ့ၣ်နီၤဖဲဘျီဒီး ကဆ့ၣ်နီၤကးကးတုၤလၢသံက့ၤလီၤ. ကဲကီၢ်ခိၣ်တဂၤကဲတုၤလၢသံ ကဲ အမၤယဲန့ၣ် တတဲလၢၤဘၣ်. ကဲဘျီကွၢ်လၢတၢ်မ့ၢ်ကဲကဲတုၤလၢသံ အဃိဒီးအဝဲပတဲဒိယါန့ၣ် လၢကီၢ်သူလ့ၤပဒိၣ်လၢတၢ်ဒိၣ်ထီၣ်က့ၤခဲခဲတဖုန့ၣ်ဒီး အဒိဒီးသုးခိၣ်ကျၢၢ်နဒါ ကီၢ်ခိၣ်နဒါ မ့ၢ်ကဲဘၣ်ဖု ကီၢ်ခိၣ် အါန့ၢ်ဒံးဃိးနံၣ်န့ၣ်ဒီး ပကဘၣ်ဆးဒးပၠးလီၤ တဘၣ်လၢၤဘၣ်. ကီၢ်ခိၣ်နဒါန့ၣ် ကဘၣ်ကဲကီၢ်ခိၣ်န့ၣ် အါကတၢၢ်ဃိးနံၣ်လီၤ. အဒိစးထီၣ် 2026 န့ၣ် အကဲကီၢ်ခိၣ် အကဲဝဲဒၣ် ပစးထီၣ်ဂ့ၤန့ၣ် 2026 တၢ်ဘိးဘၣ်ရၤလီၤထံသဘျ့ကီၢ်သဘျ့အံၤ အဘၣ်တဘၣ် ဂ့ၤတဂ့ၤ ဂၢၢ်ကျၢၤတဂၢၢ်ကျၢၤ ပှၤဝဲန့ၣ်ကဲကီၢ်ခိၣ်တဘၣ်အါန့ၢ်ဃိးနံၣ်ဘၣ်. တ term တ term န့ၣ်ဒီး 4 နံၣ် မၤတၢ်ဃုထၢ ပမၤတၢ်ဃုထၢပှၤလၢအဒိတၢ်ဂီၤကိးနီၢ်ဂၤန့ၣ်ဒီး အကဘၣ် vote ဝဲဒၣ် ကီၢ်ခိၣ်လၢကထီၣ်ယွ့သး ကထီၣ်ဃုထၢသး ဒီးမ့ၢ်န့ၢ်န့ၣ်န့ၣ် ကီၢ်ခိၣ်နဒါန့ၣ်ဒီး ကဘၣ်စံၣ်လီၤလၢကီၢ်ခိၣ်လီၤလီၤ. အအိၣ်ဖဲန့ၣ်တသ့လၢၤဘၣ်. ဒီးတူၢ်လိာ်ဝဲဒၣ်လီၤတၢ် နကပၢထီၣ်ထံပၢထီၣ်ကီၢ် သုးခိၣ်ကျၢၢ်နဒါန့ၣ်ဒီး တမ့ၢ်ပှၤဒိၣ်ဒီးပှၤဝဲအီၣ်မ့ၤ အီၣ်စံာ်အီၣ်စံာ်ပယီၤပှၤလၢ်ကျါတမ့ၢ် ပှၤအိၣ်ဘၣ်ကၠိဘၣ်ကီၢ် ပှၤဟးဘၣ်လၢထံကီၢ်ပှၤသ့ၣ်ညါ ဒီးကီၢ်ခိၣ်ကျၢၢ်နဒါန့ၣ်ဒီး အါတက့ၢ်လၢပှၤတဲအီၣ်ကျိၣ်အီၣ်စ့လၢကီၢ်သူလ့ၤအပူၤန့ၣ်န့ၣ် KNU န့ၣ်တဲဝဲဒ်န့ၣ်. ဘၣ်မနုၤလဲၣ် ပှၤတဲလၢအီၣ်ကျိၣ်အီၣ်စ့န့ၣ် တမ့ၢ်မၤလၢာ်မၤလ့မၤထူမၤလွဲဘၣ်. အဝဲမ့ၢ်ပှၤတဂၤလၢပှၤကညီအကျါ မ့ၢ်ပှၤတဂၤလၢပှၤကူၣ်ဘၣ်ကူၣ်သ့ဒီး ဃုဝဲဒၣ်တံၤဖိသကိးဖိထံဂုၤကီၢ်ဂၤ တဘျီတခီၣ်ဒီးသကိးလၢထံဂုၤကီၢ်ဂၤန့ၣ် လဲၤ direct လၢအအိၣ် ဒီးအဝဲဟဲ direct လဲၤလၢထံဂုၤကီၢ်ဂၤဖျိ လဲၤ direct ထံဂုၤကီၢ်ဂၤအိၣ်ဘျီန့ၣ်ဒီး ဘၣ်သ့ၣ်ကန့ၢ်တမၤဘူၣ်မၤတီၢ် ဒီးလၢအတၢ်သုးမုၢ်သံၣ်ဘိ KNU န့ၣ် jealous KNU အတၢ်ကန့ၣ်မၤတသ့ KNU ဒၣ်ဝဲကဘၣ်မၤလံၣ်အီၣ်မၤလီအီၣ်ဒီး ကဘၣ်မၤလၢာ်မၤလ့ အခီပညီဒီး နကဘၣ်လဲၤခီဖျိအီၤ ပှၤမ့ၢ်တလဲၤခီဖျိအီၤဘၣ် ပှၤမ့ၢ်သ့ဒိၣ်န့ၢ်အီၤဘျီန့ၣ်ဒီး အဝဲန့ၣ် တုၤလၢပှၤမ့ၢ်န့ၢ်တၢ်တိစၢၤမၤစၢၤတၢ်ချၢဃ့ယါဘျီန့ၣ် အသးတမုာ်ဘၣ်. အဘျီန့ၣ် အဝဲပာ်ဒ့ၣ်ပာ်ကမၣ်လၢပှၤအီၣ်ကျိၣ်အီၣ်စ့လီၤ. နၢ်ပၢၢ်ဧါ, ပှၤလၢအတဲဒၣ်သုးခိၣ်ကျၢၢ်နဒါအီၣ်ကျိၣ်အီၣ်စ့န့ၣ်န့ၣ် ပှၤတလဲၤထုးထီၣ်စ့လၢ အဝဲဒၣ်တၢ်ခိတၢ်သွဲနီတဂၤဘၣ်. နာ်က့ဒီးယနၢ်ပၢၢ် ပသုတဲခီဖျိသုးခိၣ်ကျၢၢ်နဒါန့ၣ် မ့ၢ်ပှၤလၢပှၤကညီအကျါ မ့ၢ်ဝဲဒၣ်သုးခိၣ်တဂၤ KNDO ထီၣ် အကဲထီၣ် KNDO အသုးခိၣ်အဆၢကတီၢ် လၢတကဲထီၣ်ဒ်ကီၢ်ခိၣ်အဆၢကတီၢ် နာ်က့ဒီး KNDO အသုးအဆၢကတီၢ်န့ၣ်ဒီး လၢသုးခိၣ် KNU အကျါ မ့ၢ်စ့ၢ်ကီးပှၤတဂၤလၢလဲၤဖျိက့ၤဖျိလၢထံဂုၤကီၢ်ဂၤ တဲယိာ်ဘၣ် တဲပယီၤဘၣ် တဲကီၤလၤဝါဘၣ် ပမ့ၢ်တဲန့ၣ်န့ၣ် နၢ်ပၢၢ်သ့ အဃိန့ၣ်ဒီး လဲၤဖျိက့ၤဖျိဒၣ်ဝဲန့ၣ်ဒီး ပှၤကညီလၢဒိၣ်ဒီးပှၤလၢ်ကျါတၢ်ကူၣ်ဘၣ်ကူၣ်သ့ဒိၣ်တဖၣ်န့ၣ် ကွၢ်ဝဲတန့ၢ်ဘၣ်, တူၢ်ဝဲတပှဲၤဘၣ်. ဒီးပှၤတဂၤန့ၣ် အ idea အိၣ်လၢ အတၢ်ထံၣ်တၢ်ဆိကမိၣ်အိၣ်လၢ ပှၤကညီန့ၣ်ကဘၣ်အိၣ်ဒီးအထံအကီၢ်လီၤ. ပှၤလၢကဲခိၣ်ကဲနၢ်ဖဲန့ၣ်ကျါန့ၣ် တမ့ၢ်အတၢ်ထံၣ်အိၣ်လၢ သူၣ်ထီၣ်ထံသူၣ်ထီၣ်ကီၢ်နီတဂၤ. အဃိန့ၣ်ဒီး ဖျါဝဲဒၣ်လၢပှၤတဂၤအံၤန့ၣ် ပှၤကူၣ်ဘၣ်ကူၣ်သ့တဂၤအံၤန့ၣ် ကမ့ၢ်ပှၤလၢအဖျဲးဒိၣ်န့ၢ်အီၤ ဒီးကမ့ၢ်ပှၤတဂၤလၢကဆီတလဲဝဲဒၣ် KNU တၢ်ပၢတၢ်ပြး ဆူတၢ်လဲၤဆူထံသဘျ့ကီၢ်သဘျ့အဃိန့ၣ် KNU န့ၣ် တီၢ်ထံကီၢ်မၤထံကီၢ်န့ၣ်န့ၣ် ကၢ်တူာ်ကၢ်ကျီလီၤ. ပမ့ၢ်တဲန့ၣ် နာ်က့ဒီး ဆီတဘ့ၣ်ဒ်နထဲအဆူၣ်ဒ့ထဲဒ့အိၣ်အိၣ်ဒီး အသွဲဒ့ထီၣ်လီၤ. အဝဲန့ၣ်ပတဲတ့ၢ်ဒီးပှၤသးပှၢ်တဲတ့ၢ်ဝဲကိးဂၤဒဲးလီၤ. တမ့ၢ်ပှၤတဲကြီလၢၤဘၣ်. အဃိန့ၣ်န့ၣ် လၢပကန့ၢ်ဘၣ် referendum ကမျၢၢ်တၢ်ဃုထၢအံၤန့ၣ်န့ၣ် ယသ့ၣ်ညါ ဒ်သိးပထံၣ်ဘၣ်လံာ်လံ လၢသုးက့ယဲၢ်န့ၣ် တၢ်ကွဲးလီၤဝဲဒၣ်ရှဲရှဲလီၤ. တၢ်တဘၣ်တူၢ်လိာ် GOK တၢ်တဘၣ်တူၢ်လိာ် KTLA ဘၣ်. ဘၣ်မနုၤအသ့ၣ်ညါဝဲဒၣ် ပှၤတဖုန့ၣ်ဒီး နာ်က့ KN သုးက့ယဲၢ်ထံဖိကီၢ်ဖိန့ၣ်ဒီး တမ့ၢ်လၢ အသးလီတၢ် ခီဖျိတၢ်ကလုၢ်လၢတၢ်ဖီခိၣ်လၢ KNU ဟဲန့ၣ် ဟဲလီၤဝဲဒၣ်ဆူကီၢ်ရ့ၣ်ကီၢ်ဆၣ် သုးက့ကီၢ်ရ့ၣ်ကီၢ်ဆၣ်ကရူၢ်အဃိန့ၣ်ဒီး တၢ်ဝဲန့ၣ်ဒီး ထံဖိကီၢ်ဖိတနီၤနီၤက့ တုၤလၢခိၣ်နၢ်တဲအီၤဒ်န့ၣ်ဘျီန့ၣ်ဒီး အတၢ်ဆိကမိၣ်နာ်က့ဒီး တၢ်ဝဲ ပတအိၣ်ဘၣ်လၢအခီၣ်ထံးဘၣ် ခီပညီန့ၣ်ဒီး ဒီးလၢပကအိၣ်ဘၣ်လၢအခီၣ်ထံးခီန့ၣ် ပတၢ်ခွဲးတၢ်ယာ် ပှၤတဟ့ၣ်ဘၣ်နီတဂၤဘၣ်. အဃိဒီးပတဲလၢပကထံၣ်လီၤအဒိနီၤ သုးက့ခိၣ် သုးက့ယဲၢ် သုးက့ခိၣ်မ့ၢ်ဂ့ၤ ကဲသုးက့တၢ ခံ သၢ လွံၢ် ဃု နွံ သုးက့ခိၣ်ပကထံၣ်လိာ်သး ပကထံၣ်လိာ်သးလၢတၢ်လီၢ်လၢအဘံၣ်ဘံၣ်ဘၢဘၢလၢပှၤဟံးတၢ်ဘံၣ်တၢ်ဘၢန့ၣ် ကီၢ်ကၠီၣ်တဲၣ်တတီၤတီၤမ့ၢ်ဂ့ၤ လၢ ဖဲလီၤ ထံကီၢ်တဘ့ၣ်ဂ့ၤတဘ့ၣ်ဂ့ၤ တၢ်သ့ၣ်တဖၣ်န့ၣ်ဒီး ပတဲလံ ပှၤသ့ၣ်တဖၣ်တအဲၣ်ဒိးမၤ တအဲၣ်ဒိးမၤဝဲဘၣ်န့ၣ်န့ၣ် အတအဲၣ်ဒိးအိၣ်ဝဲဒၣ်လၢတၢ်သိၣ်တၢ်သီအပူၤဘၣ် ပမ့ၢ်တဲန့ၣ် အဝဲအန့ၢ်ဘၣ်တၢ်စိတၢ်ကမီၤတခါန့ၣ် အကန့ၢ်ဘၣ်ဝဲအဂီၢ်န့ၣ် ဘၣ်တူၢ်ဆါအသးဘၣ်ကးထီၣ် ဖီမ့ၢ်လၢအဖိသၣ်ခါ ခဲခဲအံၤဘျီန့ၣ်ဒီး လီၤဆ့ၣ်နီၤဘၣ် လီၤဆ့ၣ်နီၤဖဲန့ၣ် ကဆ့ၣ်နီၤတုၤလၢသံလီၤ. နကလဲၤတဲအီၤလၢ အခီပညီအဝဲအတၢ်ထံၣ်န့ၣ်အိၣ်ဝဲဒၣ်လၢ နမ့ၢ်အဲၣ်ဒိးကဲထီၣ်ကိၣ်ကဲထီၣ်နၤန့ၣ် နကဘၣ်တူၢ်ဆါနသး နကဘၣ်တူၢ်ဆါနသး တဆီတဆီတဆီတုၤလၢနကဲထီၣ်ကိၣ်နၤ အဝဲန့ၣ်မး အဝဲသ့ၣ်ပာ်ပနီၣ်နၤ ခိၣ်နၢ် အတၢ်ဆိကမိၣ်န့ၣ်အိၣ်ဒ်န့ၣ် တၢ်ပှၤသိၣ်လိအကျဲတဘိန့ၣ်လီၤန့ၣ်ထံၣ် ပှၤသိၣ်လိအကျဲတဘိဃီန့ၣ်ဒီး အတၢ်ဆိကမိၣ်န့ၣ် လဲၤတုၤဖဲန့ၣ် နမ့ၢ်အဲၣ်ဒိးကဲထီၣ်ခိၣ်နၢ်န့ၣ် နကဘၣ်ဟဲထီၣ်ကးထီၣ်ခွဲးပျီတၢ် ဖီမ့ၢ်ဖီထံဟဲထီၣ်ဆီဆီ အဝဲတၢ်ဆိကမိၣ်ဒ်န့ၣ် အဃိဒီးပထံၣ်လၢပတၢ်လဲၤကျဲခံကပၤလၢာ်ဝဲဒီးပှၤကညီန့ၣ်ဒီး ပဟဲအိၣ်ဘၣ်လၢဖဲအံၤ ပဟ့ၣ်ဒၣ်အဒိလီၤ. ကီၢ်ခိၣ် Donald Trump အတလဲၤဖီမ့ၤဖီထံလၢ အဝဲဒၣ် office အပူၤနီတဘျီဘၣ်. ဘၣ်မနုၤကဲထီၣ်ကီၢ်ခိၣ်သ့လဲၣ်. ခီဖျိပှၤအိၣ်ဒီးတၢ်ခွဲးတၢ်ယာ်လၢပှၤကိးဂၤဒဲးဃုထၢထံဖိကီၢ်ဖိ, ယဆိကမိၣ်သးန့ၣ်ဒီး KNU အမၤတၢ်ဝဲတဘူၣ်ဘၣ်န့ၣ်ဒီး ယထံၣ်လၢယတၢ်တဂၤ ယတၢ်ထံၣ်တၢ်မံမီၢ်အပူၤန့ၣ်ဒီး အမ့ၢ်မးလၢကမျၢၢ်တၢ်ဃုထၢဒီးထံကီၢ်ထံဖိကီၢ်ဖိအတၢ်ဃုထၢန့ၣ်ဒီး ခိၣ်နၢ်လၢအကဲခိၣ်ကဲနၢ်သ့ၣ်တဖၣ် ယတထံၣ်လၢအ qualify အ quality ထီၣ်ဘးနီတဂၤဘၣ် လၢကပၢဆှၢပှၤကလုာ်န့ၣ် ဒီးလၢအကန့ၢ်ဝဲဒၣ်တၢ်မၤနၢၤဒီး ယတထံၣ်ဘၣ်. ယတထံၣ်ဘၣ်. ဒီးအမ့ၢ်န့ၢ်န့ၣ်ဒီးပဘၣ်ဆီၣ်ထွဲလီၤ. အန့ၢ်အတန့ၢ်ခါန့ၣ် အရ့တဒိၣ် အရ့ဒိၣ်လၢ ပကမျၢၢ်န့ၣ်ဒီး ပကဘၣ်န့ၢ်ဃုထၢဘၣ်ခိၣ်နၢ်လၢပကစၢ်တခါန့ၣ် တၢ်လၢပဘၣ်မၤန့ၣ်လီၤ. ကဲ အဝဲန့ၣ်န့ၣ် ပှၤလၢ ကီၢ်ရ့ၣ်ကီၢ်ဆၣ်ယသ့ၣ်ညါ ခီဖျိလၢအတဲဝဲဒၣ်လၢ ကီၢ်သူလ့ၤန့ၣ် မ့ၢ်ပှၤတဖုလၢ အလံၣ်အီၣ်လီအီၣ်တၢ်, အဲၣ်ဒိးတဲန့ၣ် အမ့ၢ်အတူၢ်အယီၢ် တမ့ၢ်ကီၢ်သူလ့ၤအစ့ဘၣ်. ကီၢ်သူလ့ၤ မ့မ့ၢ်အတူၢ်အယီၢ်န့ၣ်ဒီး သုဝဲလၢသုကိးလီၤသးကီၢ်သူလ့ၤ အနံၣ် 60 70 ဒီး ပှၤတသ့ၣ်ညါသုနီတဂၤဘၣ်. ဒီးပှၤတပာ်ပနီၣ်သုတၢ်နီတမံၤယဲၢ်ဘၣ်. မ့မ့ၢ်လၢကီၢ်သူလ့ၤအစ့ဟးတၢ်တခါန့ၣ် အဃိဒီးပယီၤန့ၣ်ဒီး အမၤဝဲပပှၤကညီန့ၣ်ဒီး မၤဝဲမုာ်မုာ်ခုၣ်ခုၣ်လီၤ. တအဲၣ်ဒိးမၤဝဲလၢအဆူၣ်ဘၣ်, တအဲၣ်ဒိးမၤလၢအကၢဘၣ်, တအဲၣ်ဒိးမၤ, မၤဖဲပှၤကညီန့ၣ် ကသးသ့ကသးသ့, ဒီးတအဲၣ်ဒိးမၤလီၤမၢ်ဝဲဒၣ်ပှၤ ပူထီၣ်လီထီၣ်တၢ်တဖုဘၣ်. မ့မ့ၢ်ပှၤပူထီၣ်လီထီၣ်တၢ်တဖုနာ်က့န့ၣ်ဒီး လၢယိၤအဂီၢ်န့ၣ်ဒီး အကဲထီၣ် တကပၤန့ၣ်ဒီး အကဲထီၣ်စ့ၢ်ကီး တၢ်ဘျုးတၢ်ဖှိၣ်လၢယိၤအဂီၢ်, လၢပယီၤအဂီၢ်စ့ၢ်ကီး ကဲထီၣ်တၢ်ဘျုးတၢ်ဖှိၣ် ပှၤပူထီၣ်လီထီၣ်တၢ်အိၣ်န့ၣ် အဒိဒီးပှၤပယီၤန့ၣ် မ့ၢ်အဲၣ်ဒိးမၤလီၤမၢ်န့ၣ်ဒီး အမၤကျဲအိၣ်ဒီဒူၣ်မး နကဲတအဲၣ်ဒိးမၤလီၤမၢ်ဝဲဘၣ်. ခီဖျိလၢ အပူထီၣ်လီထီၣ်မ့ၢ်တအိၣ်လၢၤဘၣ်န့ၣ်န့ၣ် ပဟ့ၣ်နၤဒိလီၤ. တၢ်ပူထီၣ်လီထီၣ်မ့ၢ်တအိၣ်လၢၤဘၣ်န့ၣ်ဒီး ပယီၤန့ၣ်န့ၣ် တၢ်လၢပယီၤန့ၣ်အဲၣ်ဒိးဟံးဝဲဒၣ်တၢ်စိတၢ်ကမီၤ, သုးပယီၤသုးန့ၣ်အိၣ်ဒီးတၢ်စိတၢ်ကမီၤန့ၣ်လီၤ. အဃိဒီးပယီၤသုးဝဲန့ၣ် တၢ်ဒုးတၢ်ယၤမ့ၢ်တအိၣ်လၢၤဘၣ်န့ၣ်ဒီး သုးန့ၣ်အဟံးန့ၢ်တၢ်စိတၢ်ကမီၤတသ့လၢၤဘၣ်. ဒီးပယီၤသုးတဖုန့ၣ် လၢအကအဲၣ်ဒိးအိၣ်ဝဲဒၣ်လၢပဒိၣ်တၢ်ပၢတၢ်ပြးဖီလာ်န့ၣ် အိၣ်ဝဲတမုာ်ဘၣ် ပယီၤသုးဝဲန့ၣ်န့ၣ်. အဃိဒီးဒ်သိးလၢ ကီၢ်ပူၤတၢ်ဒုးတၢ်ယၤကအိၣ်ထီဘိအဂီၢ် အဝဲသ့ၣ်ကအိၣ်ဒီးတၢ်စိတၢ်ကမီၤဂၤန့ၣ် ထီဘိန့ၣ် အဝဲပျဲစံၣ်ဝဲဒၣ် ပှၤအ့ၣ်ဒီးပှၤပူလီၢ်လီၤလးဖိ ဒ်သိး KNU မတၤမတၤ တၢ်ကရူၢ်ကရၢသ့ၣ်တဖၣ်န့ၣ်န့ၣ် ဘံဝဲ အတၢ်မ့ၢ်ဃံတလၢပျၢ်လီၤဝဲ ဒီးကနၣ်ပျၢ်ပျၢ်ဝဲအတၢ်လဲၤမ့ၢ်ဒိၣ်ထီၣ်လံ ဘံဝဲ ကန့ၣ် ဘၣ်မနုၤလဲၣ် အဝဲခီဖျိလၢအမ့ၢ်မၤဒ်န့ၣ်န့ၣ် တၢ်ဂ့ၢ်တၢ်ကျိၤမ့ၢ်အိၣ်ထီၣ်တမံၤဂီၢ်တမံၤဂီၢ်န့ၣ် အဝဲသ့ၣ်တဲဝဲဒၣ်အခွဲးအယာ်အိၣ်လၢ အခီပညီန့ၣ်ဒီး အခီပညီန့ၣ်န့ၣ် ခီဖျိလၢပှၤအိၣ် ပှၤပူလီၢ်လီၤတၢ်အဃိန့ၣ် ပသုးန့ၣ် ပကဘၣ်ဟံးတၢ်စိတၢ်ကမီၤလီၤ. ဒီးအဝဲလၢသုးတဖၣ်န့ၣ် ဟံးန့ၢ်တၢ်စိတၢ်ကမီၤအဃိန့ၣ် အမၤတၢ်သ့ဒီဒူၣ် အတၢ်ခွဲးတၢ်ယာ်ဒီဒူၣ် ဘၣ်မနုၤလဲၣ် အမ့ၢ်တမၤဝဲတၢ်ပၢၢ်ဆၢမ့ၢ်တအိၣ်လၢၤ ပှၤပူလီၢ်လီၤတၢ်မ့ၢ်တအိၣ်ဘၣ်န့ၣ် ကီၢ်ပယီၤသုးမီၤစိရိၤန့ၣ်တအိၣ်လၢၤဘၣ်. သုးမီၤစိရိၤအိၣ်တသ့လၢၤဘၣ်. အဃိဒီးပဘၣ်နၢ်ပၢၢ်ဝဲဒၣ်တၢ်ဂ့ၢ်ဝဲအံၤ, ဒီးသုးမီၤစိရိၤအိၣ်ဝဲန့ၣ်လၢပယီၤ, ပယီၤပဒိၣ်ဘၣ်တၢ်ဖီလာ်ကမျၢၢ်န့ၣ်ဒီး တၢ်ကဲဘျုးဒီဒူၣ်န့ၣ်လီၤ. ဘၣ်မနုၤအဝဲတ့ဒီးကျိသ့, ပှၤကညီတ့ကျိတသ့, နဟံးနသူပယီၤစ့, နလဲၤပှ့ၤပယီၤကျိ, နပှ့ၤပယီၤကျိ, နသူပယီၤစ့, ပှၤဒုးတၢ်ကိးဖုဒဲးမၤဒ်န့ၣ်ဧါ. အဃိဒီး ပယီၤန့ၣ်ဒီး အတဆိနီတဘျီဘၣ်, အတဆိနီတဘျီဘၣ်, အဟံးဆူၣ်တၢ်စိတၢ်ကမီၤအတဆိဘၣ်, အတဟံးဆူၣ်တၢ်စိတၢ်ကမီၤဒီး အတဆိဘၣ် ပယီၤန့ၣ်န့ၣ်. အဃိဒီး ပှၤကညီဖိပထံၣ်လၢတၢ်ဂ့ၢ်ဝဲန့ၣ်န့ၣ် ပပှၤကညီန့ၣ် ပကထူၣ်ဖျဲးထီၣ်လၢပယီၤအတၢ်ဂဲၤအီၣ်ဝဲဒၣ်တၢ်ဒုးတၢ်ယၤဝဲန့ၣ်ဒီး ပကဘၣ်ကျဲအိၣ်ထဲတဘိလၢပကဘၣ်လဲၤဆူထံသဘျ့ကီၢ်သဘျ့န့ၣ်လီၤ. ကျဲအဂၤတအိၣ်နီတဘိဘၣ်. လၢပကလဲၤဆူထံသဘျ့ကီၢ်သဘျ့အီၤန့ၣ်ဒီး ကွဲ တဲတကိး အိၣ်ဖှိၣ် နာ်က့တန့ၢ်ဘၣ်. တန့ၢ်ဘၣ်အဃိန့ၣ် လၢခံကတၢၢ်ဒီး မ့ၢ်တဲတၢ်ကတိၤလၢာ်န့ၣ်ဒီး ထဲပှၤစှၤဂၤန့ၣ်ဒီး ဘၣ်ကဲဆၢထၢၣ်က့ၤ. ပှၤတနီၤနီၤတဲဒၣ်ကီၢ်သူလ့ၤထံသဘျ့ကီၢ်သဘျ့ဒီး လၢပှၤ တမ့ၢ်ထဲပှၤခံဂၤသၢဂၤတၢ်ဆၢတဲာ်ဘၣ်. တမ့ၢ်ပှၤတဂၤခံဂၤတၢ်ဆၢတဲာ်ဘၣ်. အဝဲန့ၣ်ဒီးကီၢ်ဒီတဘ့ၣ်ညါအဃိန့ၣ်ဒီး လိၣ်ဘၣ်ပှၤအါဂၤတၢ်ဆၢတဲာ် နလဲၤဖဲတဂၤခံဂၤတသ့ဘၣ်. အဝဲတခါန့ၣ်ဒီး ပတူၢ်လိာ်သ့လီၤမ့ၢ်လီၤ. နာ်က့ဒီးပဘၣ်သ့ၣ်ညါလၢကီၢ်ဒီတဘ့ၣ်န့ၣ်ဒီး ပှၤဆှၢတၢ်အခိၣ်န့ၣ်ဒီး president န့ၣ်အိၣ်တဂၤလီၤ ပဘၣ်သ့ၣ်ညါ. အဃိဒီး vice president န့ၣ်အိၣ်တဂၤလီၤ. အဒိန့ၣ်န့ၣ် Supreme Court ဝဲဒၣ် judgment စံၣ်ညီၣ်ကွီၢ် န့ၣ်အိၣ်တဂၤလီၤ. နလဲၤကဲ president ခံဂၤသၢဂၤတသ့ဘၣ်. အဃိဒီးအါစုအါဘျီပပှၤကညီန့ၣ်ဒီး ဝဲဃုတၢ်အ့ၣ်လိာ် ဝဲမျိုးမျိုး ပာ်ဒ့ၣ်ပာ်ကမၣ်လိာ်သး ဝဲကျဲကလုာ်ကလုာ်. အဃိဒီးပအဲၣ်ဒိးလၢခီမ့ၢ်ဒီးပှၤ ကီၢ်သူလ့ၤ ဒ်လဲၣ်ဒ်လဲၣ်ဂ့ၤ ပလီၢ်ကီဝဲဒၣ်ကီၢ်သူလ့ၤထံသဘျ့ကီၢ်သဘျ့လံ ပှၤမၤတၢ်ဘၣ်ဂ့ၤတဘၣ်ဂ့ၤနီၤ တၢ်တခါပဘၣ်သ့ၣ်ညါလၢ ကီၢ်သူလ့ၤပဒိၣ်န့ၣ်အိၣ်ထီၣ်လံ. ကီၢ်သူလ့ၤပဒိၣ်ပပှၢ်န့ၣ်အိၣ်ထီၣ်လံ. ဆူညါကဂ့ၤထီၣ်အဂီၢ်န့ၣ်န့ၣ် ပဝဲကီၢ်သူလ့ၤဖိလၢခဲခဲသ့ၣ်တဖၣ် ကမျၢၢ်လၢပအိၣ်ဒီးကီၢ်သူလ့ၤတၢ်ဂီၤသ့ၣ်တဖၣ် အဒိလၢကီၢ်သူလ့ၤပဒိၣ်အပူၤန့ၣ်ဒီး ပကဘၣ်ဂဲၤဆၢထၢၣ်တဲအဒူဒူန့ၣ်လီၤ. အဒိပကီၢ်ခိၣ် ရၢတဘၣ်လၢၤဘၣ်, ပထံပကီၢ်ခိၣ်ဒ်တဂ့ၤလၢၤဘၣ်န့ၣ်ဒီး ပဝဲထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ပဘၣ်ပာ်ဖျါထီၣ်ပတၢ်ထံၣ် ဖျိဖျိဖျါဖျါ, ဒီးပဘၣ် ခီဖျိဒီး ပမ့ၢ်ဘၣ်ဆန္ဒပြဒီး ပဆန္ဒပြ, ပမ့ၢ်ဘၣ်ထီဒါပထီဒါလီၤ. ခီဖျိပမ့ၢ်ထံၣ်ဝဲဒၣ်လၢ သုးတဖုအံၤ ကီၢ်သူလ့ၤသုးတဖုန့ၣ်ဒီး ပၢဆူၣ်ပၢစိးပှၤလံ ပကဲထံဖိကီၢ်ဖိန့ၣ်ဒီး ယအဲၣ်ဒိးလၢကီၢ်သူလ့ၤထံဖိကီၢ်ဖိကိးနီၢ်ဂၤဒဲး ကအိၣ်ဒီးတၢ်သဘျ့ သုတဘၣ်ပျံၤဘၣ်ဖုးတၢ်ဒ်သိး သုတဘၣ်တူၢ်ဘၣ်တၢ်ပျံၤတၢ်ဖုးဒ်သိးလၢသုအိၣ်ဝဲဒၣ်လၢ KNU တၢ်တီခိၣ်ရိၣ်မဲအဖီလာ်တဂ့ၤ. အဝဲန့ၣ်ယအဲၣ်ဒိးကီၢ်သူလ့ၤထံဖိကီၢ်ဖိကိးနီၢ်ဂၤဒဲး ကတူၢ်ဘၣ်သဘျ့ ပှၤမ့ၢ်ထၢသုတၢ်ခိတၢ်သွဲ မ့မ့ၢ်လၢကီၢ်သူလ့ၤပဒိၣ်န့ၣ်အီၤ, မ့ၢ်တၢ်ကရၢကရိဒီး ယမၤတဘၣ်ဘၣ်. ဘၣ်မနုၤလဲၣ် တၢ်ကရၢကရိဒီးကဲပှၤပူထီၣ်လီၤ ပှၤအိၣ်မူ တၢ်သိၣ်တၢ်သီတအိၣ်ဘၣ်. ကီၢ်လီၤဝါကိးလၢ jungle law, အဝဲဒၣ်တရူးကိးလၢ jungle law, ကီၢ်လီၤဝါကိးလၢ lawless, ထီဘိယတဲတန့ၣ်လီၤ. ဘၣ်ဃးလၢ jungle law ဒီး lawless လ့တက့ၢ် အမဲရကၤပူၤန့ၣ် တၢ်တတူၢ်လိာ်အီၤဘၣ်. အဃိန့ၣ်ဒီး ပဝဲပ KNU န့ၣ် အိၣ်မူလၢ jungle law, lawless အဃိန့ၣ်ဒီး ထံဖိကီၢ်ဖိကမျၢၢ်အါဂၤ သုးမုၢ်သံၣ်ဘိအါဂၤနာ်က့န့ၣ်ဒီး မၤဝဲဒၣ်တၢ်မၤဝဲန့ၣ်ဒီး တၢ်မုာ်ဘၣ်န့ၣ်လီၤ. တုၤလၢအကဲခိၣ်ကဲနၢ်ဂၤန့ၣ်မုာ်လီၤ. ဘၣ်မနုၤလဲၣ် ဒိၣ်စိဒိၣ်ကမီၤ ဒိၣ်စိဒိၣ်ကမီၤဘျီန့ၣ်ဒီး ခီဖျိဒီး အတၢ်ဒိၣ်စိဒိၣ်ကမီၤန့ၣ် တမ့ၢ်လၢ အန့ၢ်ဘၣ်ကလီဘၣ်မး ယအဲၣ်ဒိးတဲန့ၣ်န့ၣ် turn off reaction, turn off, what is that? Okay. Hello, hello, hello. ကဲနီၤ, hello ကိးနီၢ်ဂၤဒဲး, ထံၣ်ဘၣ်သးဒီးပယီၤလီၤ, ယအီၣ်မၤအီ, ပယီၤန့ၣ် ပဘၣ်ထုးဖးပသးလီၤ ကျဲအိၣ်တဘိလီၤ, ပတဘၣ်သးဆါအီၤဘၣ်, အဃိဒီး လံာ်စီဆှံတဲဝဲဒၣ်လၢ တဘၣ်ဆၢအိၣ်ဘူးဒီးအီၤဘၣ်, တဘၣ်ဆၢရ့ဒီးအီၤဘၣ်, တဘၣ်သးဆါအီၤဘၣ်, န့ၣ်ပယီၤန့ၣ်, အဃိဒီးပမ့ၢ်လဲၤလၢအမၤသံဘၣ် ပမၤသံအီၤ မၤသံနၤ ယုၢ်ယၤသူၣ်က့ၣ်သးကါဂၤန့ၣ်ဒီး အဝဲန့ၣ်တမ့ၢ်ကီၢ်သူလ့ၤအတၢ်ဖံးတၢ်မၤဘၣ်. အဃိဒီးပမ့ၢ်အိၣ်ဘၣ်လၢ KNU တၢ်တီခိၣ်ရိၣ်မဲအဖီလာ်ဒီး အဝဲအကသူတၢ်န့ၣ်လီၤ. ပှၤမၤနမူ ပှၤမၤသံနမိၢ်နပၢ်, နမ့ၢ်ချုးနဘၣ်မၤသံအီၤလီၤ. ဝဲဒၣ်ပတအဲၣ်ဒိးတဲဒ်န့ၣ်ဘၣ်, ပတအဲၣ်ဒိးတဲန့ၣ်ဘၣ်. ပကဘၣ်အိၣ်လီၤဆီ ပှၤတကျါတဘၣ်ဃးလၢၤဒီးပှၤဘၣ်, ပတဘၣ်မၤတုၤလၢ ဟီၣ်ခိၣ်ဒီဘ့ၣ် ကသ့ၣ်ညါဝဲလၢ အတဘၣ်ဃးဒီးပှၤဘၣ်, မ့ၢ်ပတၢ်လၢပကဘၣ်ဂဲၤလိာ်အီၤ, ပကဘၣ်ဂဲၤလိာ်အီၤ, မ့မ့ၢ်လၢနကသူၣ်ထီၣ်ခူသူၣ်ထီၣ် နကသူၣ်ထီၣ်နဘီနမုၢ်ဒီး နစုကဝဲၤ နကမၤနၢၤကွံာ်အီၤန့ၣ်ဒီး နမၤအီၤတန့ၢ်ဘၣ်. ဘၣ်မနုၤလဲၣ် ဒီးအလီၢ်တအိၣ်စ့ၢ်ကီးလၢပအဲၣ်ဒိးမၤနၢၤမၤဃၣ်ပှၤဂုၤဂၤဘၣ်. အဃိဒီးကျဲအိၣ်တဘိလီၤ. ထံဖိကီၢ်ဖိ ကီၢ်သူလ့ၤထံဖိကီၢ်ဖိခဲလၢာ်ခဲဆ့ လၢအိၣ်လၢလီၢ်က့ၤလီၢ်ဘူး, သုမ့ၢ်ထံၣ်လၢကီၢ်သူလ့ၤပဒိၣ်ဝဲတဘၣ်လၢၤဘၣ်န့ၣ်ဒီး နာ်က့ပှၤလၢထံၣ်တၢ်တဘၣ်သ့ၣ်ဘၣ် ကိးနီၢ်ဂၤဒဲး ကဘၣ်ဒိဒၣ်ကီၢ်သူလ့ၤထံဖိကီၢ်ဖိတၢ်ဂီၤ, အဒိယဲယတၢ်ဂီၤဝံၤလံ ကီၢ်သူလ့ၤထံဖိကီၢ်ဖိတၢ်ဂီၤဝံၤလံ. ကဲ, သုးရ့ၣ်အဒိန့ၣ်ဒီး အဝဲဒၣ်တၢ်ဒီသဒၢမူဒါခိၣ်တဂၤန့ၣ်ဒီး ပှၤမၤတၢ်ကုဒုကုဒု ယတဘၣ်သးလၢၤဘၣ်. ယတၢ်ခွဲးတၢ်ယာ်မျးကယၤပှဲၤပှဲၤ လၢယကဘၣ်ပာ်ဖျါထီၣ်, ဒီးခီဖျိပှၤမ့ၢ်တူၢ်လိာ်ဝဲဒၣ် ယတၢ်ပာ်ဖျါဝဲ ယ prove ဝဲဒၣ်, ခီဖျိ အဝဲဒၣ်ဝဲၤကျိၤဝဲန့ၣ် အတမၤမူဒါဘၣ် ဒ်တနံၣ်ခံနံၣ်လံ အဝဲဒၣ်ဒီး ကုရူကရၤဒီးအတဟ့ၣ်တၢ်, ခီဒီးယတဲလၢထံဖိကီၢ်ဖိ ထံဖိကီၢ်ဖိဒီး ယဲယကပာ်လီၤ ယမ့ၢ်ကဲထီၣ်ဝဲန့ၣ်န့ၣ် ယကမၤဒ်န့ၣ် ယမ့ၢ်ကဲထီၣ်ဝဲဒၣ် အဝဲဒၣ် တၢ်ဒီသဒၢမူဒါခိၣ်ဝဲန့ၣ်န့ၣ် ယကလဲၤဒ်န့ၣ်ဒ်န့ၣ် ယဒါလီၤဝံၤဝံၤဒီး ထံဖိကီၢ်ဖိမ့ၢ်စဲးဝဲဒၣ် မ့ၢ်ဘၣ်သးဝဲဒၣ် ယ idea ယတၢ်ထံၣ် အဝဲန့ၣ်ဒီး okay တၢ်နကသူၣ်ထီၣ်ကီၢ်သူလ့ၤနအိၣ်ဒီး အဝဲဒၣ် နစံၣ်ညီၣ်ကွီၢ်နအိၣ်ဒီး နပီၢ်ရီနအိၣ်ဒီး ပှၤသမံသမိးတၢ် တၢ်ဘၣ်ဒ်လဲၣ်ကမၤဒ်လဲၣ်, ဒီးထံဖိကီၢ်ဖိကန့ၢ်ဘၣ်တၢ်ခွဲးတၢ်ယာ်ဒ်လဲၣ်, အဝဲန့ၣ်န့ၣ် ခီ အကဘၣ်ဝဲဒၣ်လၢကီၢ်သူလ့ၤတၢ်ပၢတၢ်ပြးအပူၤ, နာ်က့တၢ်လၢယအဲၣ်ဒိးတဲဟီန့ၣ် တၢ်ဟီယတဲဒၣ်ဝဲန့ၣ် ခီမ့ၢ်ဒီး လၢပှၤ 4 နံၣ် 5 နံၣ်အဂီၢ်မး ပာ်ဝဲလၢပှၤ 4 နံၣ်အဂီၢ် ဆူအမဲာ်ညါ, မ့မ့ၢ်လၢခဲခဲအံၤန့ၣ်ဒီး ကီၢ်သူလ့ၤန့ၣ် ဟဲအိၣ်ဖျဲၣ်လီၤပူခဲခဲအံၤလီၤ. အဃိဒီးတၢ်လၢပတဲအီၤသ့ၣ်တဖၣ်န့ၣ် အဝဲကဲထီၣ်သးတသ့ဒံးဘၣ်. ဘၣ်မနုၤပှၤတဂၤဟဲလီၤတဲာ်ပူန့ၣ် ခဲခဲအံၤန့ၣ်ဒီး အမၤတၢ်တဘၣ်နီတမံၤဘၣ်. နမ့ၢ်တခွဲးထွဲး, နမ့ၢ်တခွဲးထီၣ်သး, နမ့ၢ်တခွဲးထီၣ်သးလၢကီၢ်ပယီၤဘၣ်န့ၣ် လ့ၤတက့ၢ် ပဃ့န့ၣ်တဟ့ၣ်ပှၤဘၣ်. မ့ၢ် ပဘၣ်ခွဲးဟးထီၣ်, ပကဘၣ်ထုးဖးထီၣ်ကွံာ်ပသး, နမ့ၢ်တခွဲးထီၣ်သး, ခီမ့ၢ်အအဲၣ်ဒိးတဲလၢ နမ့ၢ်တခွဲးထွဲးထီၣ်နသး န့ၣ် ယဆိကမိၣ်ဒ် KNU တၢ်ပာ်လီၤအကျိၤအကျဲန့ၣ်ဘၣ်လီၤ. ခိၣ်နၢ်တနီၤနီၤ တလူၤပိာ်ထွဲဘၣ်အဃိ ကျၢၤထီဒါဝဲလီၤ. အဃိ ကျၢၤထီဒါဝဲလီၤ. နကီၢ် KNU တမ့ၢ်မး, KNU တၢ်ပာ်လီၤလၢကျဲအခီၣ်ထံး လၢဘၣ်အိၣ်ကံပာ်လီၤဒံးဘၣ်လီၤ. နာ်က့နမ့ၢ်ကွၢ်လၢ KNU ပာ်လီၤခဲဒၣ်တဘၣ်ဘၣ်. KNU အတၢ်သိၣ်တၢ်သီခဲန့ၣ် အဝဲကလဲၤဝဲဒၣ်ဆူကီၢ်ပယီၤ federal, အဝဲန့ၣ်တမ့ၢ်ဝဲဒၣ် KNU တၢတၢကတၢၢ်တဖု လၢဘၣ်အိၣ်ကံဒုးအိၣ်ထီၣ်ဝဲန့ၣ်ဒီး အနီၢ်ကီၢ်ဒ်သိးယတဲတ့ၢ်လံ, ဘၣ်အိၣ်ကံန့ၣ်ဒီး အမၤသံဝံၤ KNU ဝံၤလံ, ဒီးက့ၤသူၣ်ထီၣ်ကီၢ်သူလ့ၤပဒိၣ်, မ့ၢ်တဲန့ၣ်ဒီး ဘၣ်အိၣ်ကံန့ၣ်ဒီး ဖဲအသူၣ်ထီၣ်ကီၢ်သူလ့ၤပဒိၣ်န့ၣ် တၢ်မၤသံဝံၤအီၤလီၤ. အဃိန့ၣ်ဒီး တၢ်ဝဲန့ၣ်ယတတဲလၢၤဘၣ်, ဒီးယတဲအီၤတဘျုးဘျီလံ. ဘၣ်အိၣ်ကံန့ၣ် အတသံဒ်သိး KNU ကရၢခိၣ်ဘၣ်, သံဝဲဒ်သိးကီၢ်သူလ့ၤပဒိၣ်တဂၤန့ၣ်ဒီး ဒီးသံဝဲဒ်ကီၢ်ခိၣ်တဂၤအသိးန့ၣ်ဒီး ယတဲအီၤတၢ်ဂီၤမူတဘျုးဘဲၣ်ညါလံ. အဃိန့ၣ်ဒီး သုကဘၣ်သ့ၣ်ညါတၢ်ဂ့ၢ်ဝဲအံၤ, ဒီးလၢတၢ်စံၣ်စိၤတဲစိၤနုာ်အပူၤဝဲန့ၣ်ဒီး အဒိ တၢ်လၢ ဖုဘိၣ်မၠါန့ၣ်ဒီး ပသ့ၣ်ညါပကိးလၢကီၢ်ခိၣ် ကီၢ်ခိၣ် ကီၢ်ခိၣ်ယဲလီၤ. နာ်က့ဒီးအတၢ်အုၣ်သးတအိၣ်နီတတီၤဘၣ် လၢအကဲဝဲဒၣ်ကီၢ်သူလ့ၤကီၢ်ခိၣ်န့ၣ်န့ၣ်, နာ်က့ပဝဲထံဖိကီၢ်ဖိကမျၢၢ် ဒီးပပာ်အီၤလၢအကဲဒၣ်ကီၢ်သူလ့ၤကီၢ်ခိၣ်တဂၤ, ဒီးလၢညါဒီးအါတက့ၢ်ပှၤသူကီၢ်ခိၣ်ကီၢ်ခိၣ်ဒီး နာ်က့ အတၢ်အစိၤဆၢကတီၢ်န့ၣ် ပနၢ်ပၢၢ်လၢအက့ၤထံသဘျ့ကီၢ်သဘျ့, နာ်က့ဒီးအဝဲတဘိးဘၣ်ရၤလီၤတၢ်သဘျ့လၢအကဲကီၢ်ခိၣ်အဆၢကတီၢ်န့ၣ်ဒီး တပာ်ဖျါထီၣ်ဒီးထံသဘျ့ကီၢ်သဘျ့န့ၣ်တအိၣ်နီတတီၤဘၣ်. ဖုဘိၣ်မၠါ အဝဲန့ၣ်န့ၣ် နမ့ၢ်ကွၢ်တၢ်မ့ၢ်တၢ်တီနီၤနီၤန့ၣ် အဝဲသံဝဲဒၣ်ဒ်သိးစ့ၢ်ကီး ကရၢခိၣ်တဂၤလီၤ. လၢအဖိခွါ နၢၤဒါဘိၣ်မၠါဝဲန့ၣ် မ့ၢ်သံန့ၣ် တသံဒ်သိးကရၢခိၣ်ဘၣ်, သံဝဲဒ်သိးကီၢ်ခိၣ်တဂၤန့ၣ်လီၤ. အဃိဒီးပှၤကညီ ပှၤကညီလၢတၢ်စံၣ်စိၤတဲစိၤပူၤလၢအသံဝဲဒၣ်ဒ်ကီၢ်ခိၣ်န့ၣ်ဒီး အဝဲဒၣ်ဘၣ်အူကၠံတဂၤလီၤ. အဝဲဒိၣ်ထီၣ်ပဒိၣ်ဝံၤဒီး မ့ၢ်တဲဒီးသံလီၤ. ဘၣ်တၢ်မၤသံဝံၤအီၤလၢခိၣ်နၢ်သ့ၣ်တဖၣ်န့ၣ်လီၤ. ပှၤတနီၤနီၤတဲဒူဖိသဝီဖိတဘၣ်ဃးနီတမံၤဘၣ် နာ်လၢယၤအံၤ တၢ်သ့ၣ်တဖၣ်န့ၣ်န့ၣ် ပအိၣ်ဒီးတၢ်ရဲၣ်တၢ်ကျဲၤ ခဲလၢာ်ခဲဆ့, ပှၤကမၤဒ်လဲၣ် ပှၤကအီၣ်ဒ်လဲၣ်, သဝီဖိန့ၣ်အိၣ်ဟးတီၢ်လိာ်ပညီကန့ၣ်န့ၣ် တအိၣ်နီတဘျီဘၣ် ယတဲနၤ. အဃိန့ၣ်န့ၣ် ဒ်လဲၣ်ဒ်လဲၣ်ဂၤန့ၣ် ပအဲၣ်ဒိးတဲယၤအံၤ ခဲဒ်ကီၢ်သူလ့ၤ လၢဘၣ်တၢ်ဘိးဘၣ်ရၤလီၤတဝီညါအံၤန့ၣ် အိၣ်ဒီးအလံာ်အလဲၢ်, အိၣ်ဝဲဒၣ်ဒ်ထံကီၢ်ဟီၣ်ခိၣ်ဒီဘ့ၣ်အတၢ်သိၣ်တၢ်သီတၢ်ဘျၢသဲစး, အဃိန့ၣ်ဒီး ပဝဲထံဖိကီၢ်ဖိကမျၢၢ်ခဲလၢာ် ပမ့ၢ်ထံၣ်လၢပကီၢ်ခိၣ်တဘၣ်ဘၣ်န့ၣ်ဒီး ထီဒါအီၤဒူဒူ, တဘၣ်ပျံၤတဂ့ၤ, တဘၣ်ဖုးတဂ့ၤ, မ့ၢ်ထံၣ်လၢအဂ့ၤလၢဘၣ်လီၤဒီး ဆီၣ်ထွဲဒူဒူ, ပတလိၣ်ကအုကအဲၣ်, ဒ်သိးလၢပအိၣ်လၢ KNU တၢ်တီခိၣ်ရိၣ်မဲအဖီလာ်ဒီး ဟ့ၣ်တကဲဘၣ်ဒီးဘၣ်ဟ့ၣ်က့ၤ ပျံၤတၢ်က့ၤ, တဟ့ၣ်ဘၣ်ဒီးဒွးတဘၣ်ယံၤဘၣ်, ပဟဲထၢသုးဒီးတၢ်မူတဟ့ၣ်သးဖိယဘၣ်အံၤ, ကီၢ်သူလ့ၤပဒိၣ်ဝဲပတထၢဆူၣ်ပှၤသုးဘၣ်, ပှၤလဲၤသးအိၣ်ကဲ, ဟဲကဲ ဒီးပဝဲကမျၢၢ်ထံဖိကီၢ်ဖိလၢပအဲၣ်ဒိးထံကီၢ်ဝဲဒၣ် တၢ်ဒိၣ်ထီၣ်ဒိၣ်တုာ်ခိၣ်ပှဲၤဝဲဒီး အစှၤကတၢၢ် ပဘၣ်ဆီၣ်ထွဲဒၣ်သုးမုၢ်သံၣ်ဘိသ့ၣ်တဖၣ်, ပကဘၣ်ဟ့ၣ်လါမုၢ်လါလဲ သုးမုၢ်သံၣ်ဘိ ထံကီၢ်ပဒိၣ်ပှၤတၢ်ပၢတၢ်ပြး ပကဘၣ်ဟ့ၣ်အဘူးလဲ, ဒီးကမၤတၢ်လၢပှဲၤဒီးတၢ်သိၣ်တၢ်သီ တၢ်ဘျၢအဂီၢ်န့ၣ်ဒီး အဝဲထံဖိကီၢ်ဖိကမျၢၢ် ပမူပဒါအိၣ်ကိးဂၤဒဲး ပှၤလၢအမၤထီဒါတၢ်န့ၣ်ဒီး တၢ်သိၣ်တၢ်သီကဘၣ်ဖီၣ်လီၤတံၢ်လီၤဆဲးန့ၣ်လီၤ. အဒိခဲခဲဒီးပကီၢ်ခိၣ် နၢၤဒါဘိၣ်မၠး မၤကမၣ်တၢ်, ပှၤတတဲတၢ်နီတမံၤဘၣ်. ပှၤဂၤမၤကမၣ်တၢ် စံၣ်ညီၣ်ဝဲ မၤမ့ၢ်ဘူၣ်မၤစါကွၢ်, အဒိန့ၣ်ဒီး ခီဖျိန့ၣ်ဒီး ပအဲၣ်ဒိးလၢ တၢ်ကဂ့ၤထီၣ်အဂီၢ် တၢ်ကဘၣ်ထီၣ်အဂီၢ် အဝဲပတဲအဒိ ခီဖျိပထုးဖးအသးလၢတၢ်ကရၢကရိအဃိန့ၣ်ဒီး ပကဘၣ်အိၣ်မူဒံးပဒိၣ် ဒ်ပအိၣ်မူဒံးပဒိၣ်အဃိန့ၣ်ဒီး ပတၢ်သိၣ်တၢ်သီန့ၣ်ဒီးကဘၣ်ဒိၣ်စိ. နာ်က့သ့ၣ်နီၣ်ထီၣ်က့ၤ ခီဖျိလၢပှၤတဂၤအံၤ တၢ်သဘျ့အိၣ်ဖျဲၣ်ဒီးဖဲလါ January 5 သီ 2026 အိၣ်ဒံးလီၤတလါဖိ 2 လါဖိမးတအိၣ် 2 လါဖိပပာ်တ့ၢ်မးလၢယန့ၣ်, 2 လါမးတအိၣ်ဒံးဘၣ်. အဃိန့ၣ်ဒီး အသးသမူန့ၣ်ဒီး တကျၢၤဒံးဘၣ် တဂံၢ်ဆူၣ်ဘါဆူၣ်ဒံးဘၣ်. အဃိဒီးပလိၣ်အီၤကိးနီၢ်ဂၤဒဲး လၢကဟ့ၣ်ဂံၢ်ဘါ ဆီၣ်ထွဲသကိးကီၢ်သူလ့ၤ ပဒိၣ်ဝဲအံၤ ဒ်သိးလၢ ကအိၣ်ဂၢၢ်အိၣ်ကျၢၤ ကအိၣ်ဆံးအိၣ်ကျၢၤအဂီၢ်န့ၣ်ဒီး ပလိၣ်အီၤပှၤကိးနီၢ်ဂၤဒဲး. အဝဲဒၣ်လၢယအဲၣ်ဒိးတဲဝဲဒၣ်န့ၣ်လီၤ. ဘၣ်မနုၤလဲၣ် ခီဖျိလၢတၢ်ကရၢကရိသ့ၣ်တဖၣ်နုာ်လီၤလၢကီၢ်သူလ့ၤထံဖိကီၢ်ဖိကမျၢၢ်အကျါဒီး အဝဲလဲၤတဲက့ၤဝဲဒၣ်တၢ်မ့ၢ်တၢ်တီတခါအံၤန့ၣ်ဒီး တဲဝဲလၢတမ့ၢ်တၢ်မ့ၢ်တၢ်တီဘၣ်. အဃိန့ၣ်ဒီး လီၤဆီဒၣ်ပှၤအိၣ်လၢသုးက့ယဲၢ်သ့ၣ်တဖၣ်, ပှၤလၢသုးက့ယဲၢ်သ့ၣ်တဖၣ် ပထံၣ်ဘၣ်လၢမဟါန့ၣ်ဒီး ကဲခိၣ်မုၢ်ဒၢ ဒူဖိသဝီဖိန့ၣ်န့ၣ် သူၣ်ထီၣ်က့ၤကီၢ်သူလ့ၤ သူၣ်ထီၣ်က့ၤကီၢ်သူလ့ၤ ပှၤဟဲဆှၢန့ၢ်ယၤန့ၣ်ဒီး ဒီဒူၣ်ဒီထၢန့ၣ်လီၤ. နာ်သက့န့ၣ်ဒီး နမ့ၢ်တဲအီၤလၢနတူၢ်လိာ်ဝဲဒၣ်ကီၢ်သူလ့ၤပဒိၣ် တၢ်ပၢတၢ်ပြးဝဲန့ၣ်ဒီး ဘၣ်သ့ၣ်သ့ၣ် ပတသ့ၣ်ညါဘၣ်. ပှၤတ ဘၣ်မနုၤ ပှၤတဟ့ၣ်ဂံၢ်ဘါအီၤ ပှၤတတဲအီၤဘၣ်ဃးလၢထံကီၢ်ပဒိၣ်ပှၤတၢ်သိၣ်တၢ်သီန့ၣ် ပှၤတတဲအီၤနီတဂၤဘၣ်. ဒီးပှၤကတဲအီၤလၢပှၤတဖုန့ၣ် ပှၤတတူၢ်လိာ်အီၤဘၣ် ဟးကးထီၣ်တၢ်စှၤဖုစှၤဂၤန့ၣ်လီၤ. ပှၤကတဲအီၤယဲန့ၣ်လီၤ. တၢ်နီၢ်နီၢ်လၢတချုးပှၤကးထီၣ်န့ၣ် ပှၤကျဲးစၢး ပှၤအိၣ်ဖှိၣ်ရိဖှိၣ် ပှၤကမၤ ပကသူၣ်ထီၣ်လၢကီၢ်သူလ့ၤထံသဘျ့ကီၢ်သဘျ့န့ၣ်ဒီး ပှၤတတူၢ်လိာ်ဘၣ်. လၢန့ၣ်ဟီန့ၣ် အဝဲအတတဲပၠးန့ၢ်ကမျၢၢ်ဘၣ်. အဝဲလဲၤတဲပၠးန့ၢ်က့ၤကမျၢၢ်လၢပှၤတဖုန့ၣ်န့ၣ် လူၤမၤဖဲအသး မၤဖဲအတၢ် အသူၣ်ထီၣ်ထံသဘျ့ကီၢ်သဘျ့ပှၤစှၤဂၤလီၤ. အဝဲလဲၤတဲဝဲဒၣ်ကမျၢၢ်ဒ်န့ၣ်လီၤ. တၢ်နီၢ်နီၢ်လၢတၢ်ဝဲန့ၣ်အမဲာ်ညါန့ၣ် အတဲကမျၢၢ်တဘူးဘၣ်. ဘၣ်မနုၤလဲၣ်, ဒီးဒ်သိးဝဲပှၤဟီန့ၣ်ဒီး အကအိၣ်ဒီးန့ၢ်ပှၤ ကျဲတၢ်ခွဲးတၢ်ယာ်လၢပကနုာ်လီၤကတိၤထံဖိကီၢ်ဖိလၢပမဲာ်သကိးမဲာ် လၢဟီၣ်ခိၣ်ဒီဖျၢၣ်ကွၢ်ဝဲဖျါန့ၣ်ဒီး အတဟ့ၣ်ပှၤတၢ်ခွဲးတၢ်ယာ်ဘၣ်, ဒီးဟ့ၣ်ဝဲတဘူးဘၣ်. ဘၣ်မနုၤလဲၣ် မ့ၢ်ဟ့ၣ်ဝဲန့ၣ် တၢ်မ့ၢ်တၢ်တီကဖျါထီၣ်န့ၣ်ဒီး အဝဲသ့ၣ်တဖၣ်န့ၣ်ဒီး အသ့ၣ်ညါဝဲလီၤ. အတၢ်မၤဆူၣ်မၤစိးဒီး အတၢ်မၤအီၣ်အဘျုးအဖှိၣ် ဒီးအမၤတၢ်လၢကီၢ်လီၤကွဲးဒီး lawless jungle law န့ၣ်ဒီး အဝဲသ့ၣ်တဖၣ်သူဝဲတသ့လၢၤဘၣ်အဃိန့ၣ်ဒီး အတဟ့ၣ်ပှၤတၢ်ခွဲးတၢ်ယာ်ဘၣ်. အဝဲန့ၣ်ယအဲၣ်ဒိးတဲလိၤလိၤထံဖိကီၢ်ဖိကမျၢၢ် ခဲလၢာ်ခဲဆ့ သုကနၢ်ပၢၢ်တၢ်ဝဲအံၤလီၤ. သုမ့ၢ်နၢ်ပၢၢ်တၢ်ဝဲအံၤန့ၣ်ဒီး အဒ်သိးသုဖုသ့ၣ်နီၣ်လီၤ. အဃိဒီး ယအဲၣ်ဒိးဆှၢဝဲဒၣ်တၢ်ဆၢဂ့ၤဆၢဝါဆူ ကဲခိၣ်မုၢ်ဒၢသဝီ, ယထံၣ်ဘၣ်လၢ ဖါတံၢ်သးပှၢ်ကိးဃၣ်ဒီးလၢအကလုၢ်ဒိၣ်သီၣ်ဖးဒိၣ်, နာ်က့ဒီးဆူညါတနံၤဒုး သုကဘၣ်တဲလၢ ပကဆီၣ်ထွဲကီၢ်သူလ့ၤပဒိၣ်, ပကဆီၣ်ထွဲကီၢ်သူလ့ၤပဒိၣ်, တၢ်ဝဲန့ၣ်ယအဲၣ်ဒိးလၢသုထံၣ်လီၤ. နကသူၣ်ထီၣ်ကီၢ်သူလ့ၤ ယိၤကၠူယိၤခီၣ်ဖဲန့ၣ်မးမး ပဒိၣ်အိၣ်လံနတဆီၣ်ထွဲဘၣ်, နဆီၣ်ထွဲတၢ်ကရၢကရိလၢကလဲၤဆူ နပံၤဒီးတဖုန့ၣ်ဒုး အဝဲန့ၣ်အကမၣ်လီၤ. အဝဲန့ၣ်အကမၣ်, ဒီးအတဘၣ်ဘၣ်. ဒီး ပမ့ၢ်ကွၢ်ဒီးပပှၤကညီန့ၣ် ပှၤမၤအီၣ်န့ၣ်, ဒီး NGO လဲၤလီၤနုာ်လီၤမၤအီၣ်မၤအီန့ၣ် ယကွၢ်န့ၣ် ယထံၣ်လၢပှၤဒိလီၤတၢ်ဂီၤတဘ့ၣ်, တၢ်န့ၣ် ပကွၢ်ဒ်မ့ၢ်မးအဘၣ်နာ်က့ဒီး တၢ်ဝဲန့ၣ် NGO အတၢ်ဖံးအီၣ်မၤအီၣ်, ပပှၤကညီဖိန့ၣ် ဘၣ်ကဲပှၤတခွဲးဆး, ပထံၣ်ဘၣ်လၢ ပသရၣ်မုၣ် တဘျုးဂၤနီၤ ပှၤကညီဖိလၢအကဲဝဲဒၣ် ပှၤလၢဟဲမံအိၣ်ဒီး န့ၣ်ပာ်တဘျုးဂၤ လၢကျါန့ၣ် ပာ်ဃုာ်ဒီးကၠီဘိၣ်ဟးယံၤဘၣ်ယၤ, ဒီးပပှၤကညီဖိဒီးဘၣ် ပှၤလဲၤမၤကၤအီၣ်ပှၤ လၢပအိၣ်လၢပကီၢ်ပူၤ လၢပအိၣ်လၢပှၢ်လၢ်ကျါန့ၣ် ပှၤမၤကၤအီၣ်ပှၤသ့ဒ်န့ၣ်, ဒီးယကွၢ်ဒီးတၢ်မၤဝဲဒၣ်မ့ၢ်ဒၣ် NGO တၢ်ဖံးတၢ်မၤ, ဒီးပပှၤကညီဖိန့ၣ် ဘၣ်ကဲတခွဲးဆးတခွဲးဘိ ပတနၢ်ပၢၢ်ဘၣ်. တကပၤဟီန့ၣ်ဒီးလီၤဂာ်လၢပသူၣ်ခုသးခုလၢပမၤတၢ်ဝဲန့ၣ်လီၤ. နာ်က့တကပၤဟီန့ၣ်ဒီး ပကဲဝဲဒၣ်တခွဲးဆးတခွဲးဘိလီၤ ပတသ့ၣ်ညါလၢပသးဘၣ်. နာ်က့တၢ်ခါန့ၣ်တမ့ၢ်တၢ်ဂ့ၤရ့ဒိၣ်ဘၣ်. တၢ်ပပှၤကညီဖိဒီး ပတဲတ့ၢ်လံ အဝဲမ့မ့ၢ်လၢပှၤဂၤမ့ၢ်သူအီၤဟီန့ၣ် မုာ်ဒိၣ်တကဲး, မ့ၢ်ပပှၤကညီကတီခိၣ်ရိၣ်မဲသး တၢ်ဘၣ်တပီမုၢ်ကဆိဘၣ်. ကဲသးကန့ၣ် အဃိဒီးကဲတၢ်ဂ့ၢ်ကီတခါ, လၢခံကတၢၢ်တခါ လၢခံကတၢၢ်တခါန့ၣ်န့ၣ် ယအဲၣ်ဒိးတဲယၤန့ၣ်လီၤ. ပပှၤကညီအဝဲအံၤန့ၣ်ဒီးမ့ၢ်ပှၤတကလုာ်လၢ ပ ပမ့ၢ်တဲတၢ်ကတိၤလဲၣ် ပအဲၣ်ဒိးအိၣ်မူဒံးပှၤတကလုာ် ဒီးပအဲၣ်ဒိးမၤတၢ်ဒံးပှၤကညီအတၢ်မၤအဃိန့ၣ်ဒီး ပနာ်သပှၢ်ကတၢၢ်လၢ ပတၢ် ပကွၢ်က့ၤဝဲဒၣ်သုးမုၢ်သံၣ်ဘိ ဒီးထံဖိကီၢ်ဖိမုၣ်ကမဲဖိၣ်ဃဲ ပှၤလၢအကဲထီၣ်ဖိၣ်ဃဲမုၣ်ကမဲသ့ၣ်တဖၣ်န့ၣ်ဒီး ပမ့ၢ်ဘၣ်ဟ့ၣ်က့ၤအဘူးအလဲန့ၣ်ဒီး ပဟ့ၣ်က့ၤတန့ၢ်နီတခါဘၣ်. အဃိဒီးတုၤလၢပဃ့တၢ်ဟ့ၣ်ကူၣ်ဟ့ၣ်ဖးလၢထံဒိၣ်ကီၢ်လဲၢ်ဒၣ်လဲာ် ဟ့ၣ်ပှၤတဲပှၤ စံးဆၢပှၤတဘၣ်ဘၣ်. ပပှၤကလုာ်န့ၣ် အသွံၣ်လီၤလူထံသိးထံကျိ ယွၤဒံးထံကျိဒံး အဃံ အခိၣ်သၣ်ဃံ အဃံကွဲမ့ၢ်ပူၤဒီးန့ၣ် ထံသိးကစၢၢ်တဖျၢၣ်လံ. ပကဘၣ်ဟ့ၣ်ကၣ်က့ၤအီၤ တချုးလၢပသံန့ၣ် ပဘၣ်ဟ့ၣ်ကၣ်က့ၤအီၤတၢ်မနုၤလဲၣ်. ပပှၤကလုာ်သ့ၣ်တဖၣ် လၢခံဒီး ပမ့ၢ်ဘၣ်တဲတၢ်စံးဆၢန့ၣ် ဟးကွၢ်မ့မ့ၢ်ပတဲလဲၣ် နကကွဲးတီၣ်ဒီး project လၢ NGO နကမၤဒီး ကဲနကဒုးကဲထီၣ်ကီၢ်သူလ့ၤလၢ state အမဲရကၤနကဟ့ၣ်လီၤဝဲဒၣ်ကီၢ်သူလ့ၤအထံကီၢ်န့ၣ် လၢအမဲရကၤအစုပူၤဒီးကကဲထီၣ်ဝဲဒၣ် ကီၢ်သူလ့ၤ ကကဲထီၣ် state 51 ဘ့ၣ်ဧါ, ပဒွးလၢာ်ကၠီလံ. အတတၢ်နီတခါ တၢ်လၢအတၢ်န့ၣ် တမ့ၢ်တၢ်ဘိးဘၣ်ရၤလီၤထံသဘျ့ကီၢ်သဘျ့န့ၣ်လီၤ. အဝဲန့ၣ်တၢ်လၢအဘၣ်ကတၢၢ် ဒီးကၢပှ့ၤကၢကလံၤကတၢၢ် ယတဲတ့ၢ်မးန့ၣ်လံ. နမ့ၢ်ဟ့ၣ်လီၤဝဲဒၣ် ကီၢ်သူလ့ၤဆူအမဲရကၤအစုပူၤ ဒီးကီၢ်သူလ့ၤထံဖိကီၢ်ဖိခဲလၢာ်ခဲဆ့န့ၣ် ကဲထီၣ်အမဲရကၤထံဖိကီၢ်ဖိ ကဲထီၣ် အမဲရကၤထံဖိကီၢ်ဖိ ဒီးလဲၤဘၣ်က့ၤဘၣ် free နာ်က့န့ၣ်ဒီး ပှၤလၢအသံသ့ၣ်တဖၣ်န့ၣ်ဒီး တမ့ၢ်လၢအတၢ်သူၣ်ခုသးခုထဲန့ၣ်ညါဘၣ်. မ့မ့ၢ်လၢနဘိးဘၣ်ရၤလီၤတၢ်သဘျ့ဒီး နအဲၣ်ဒိးထံၣ်လၢပှၤကညီအိၣ်က့ၤဒၣ်ထံကီၢ်, ပှၤကညီအတၢ်န့ၣ် ပှၤကညီအတၢ်, တမ့ၢ်ပှၤဂၤတၢ်နီတဂၤဒီး သုးမုၢ်သံၣ်ဘိလၢအလုၢ်အလၢ်သးသမူခဲလၢာ်ခဲဆ့န့ၣ်ဒီး အမဲာ်ပှဲၤဒီးတၢ်န့ၢ်ကမှံန့ၣ်လီၤ. အဃိဒီး ပှၤဒိၣ်ပှၤပှၢ် ပှၤကူၣ်ဘၣ်ကူၣ်သ့ ပှၤသ့ထံရူၢ်ကီၢ်သဲး ပှၤနၢ်ပၢၢ် ဆ့ၣ်နီၤထိၣ်ကွၢ်ဒွးကွၢ်ခဲလၢာ်ခဲဆ့န့ၣ်ဒီး ပဟ့ၣ်ကၣ်က့ၤပပှၤကလုာ် လၢအလုၢ်အလၢ်သးသမူအဝဲန့ၣ် မ့ၢ်ဒၣ်ထဲတၢ်ဘိးဘၣ်ရၤလီၤတၢ်သဘျ့ လၢပှၤကညီန့ၣ်အိၣ်ဒီးထံကီၢ်လီၤ. ပှၤကညီန့ၣ်လီၤကီထံသဘျ့ကီၢ်သဘျ့လီၤ. တမ့ၢ် အဲၣ်ဒိးဟ့ၣ်လီၤဝဲဒၣ်ကီၢ်ဆူပှၤဂၤစုဘၣ်, အဲၣ်ဒိးဟ့ၣ်လီၤဝဲဒၣ်ကီၢ်ဝဲဆူ တၢ်ပၢတၢ်ပြးလၢအဂၤဘၣ်. အဝဲန့ၣ်န့ၣ် ပအဲၣ်ဒိးတဲဒ်န့ၣ် ပကိးယၤတဂၤ ကဲ hello hello တၢ်သ့ၣ်တဖၣ်န့ၣ်န့ၣ် ယတဲဝံၤလံ, ထီၣ်ညါကျီညါန့ၣ် ပီလူးစံးထွဲအီၤလၢာ်လံ, က့ၤဒုးအီၣ်ပပှၤကညီလၢ မ့ၢ်လီၤဝဲဒၣ် ဘၣ်မနုၤလဲၣ် သုးက့ယဲၢ်န့ၣ် ယသ့ၣ်ညါ ပှၤလၢအအိၣ်လီၢ်ခံတၢ်ကရၢကရိဖးဒိၣ် ခီဖျိလၢ တၢ်ကရၢကရိသ့ၣ်တဖၣ်န့ၣ် ဟးဃ့ကျိၣ်ဃ့စ့ ဘၣ်ဃးလၢ NGO န့ၣ်ဒီး ဒီးကွၢ်ထွဲဝဲဒၣ်ထံဖိကီၢ်ဖိကမျၢၢ် ဒီးလုၢ်အီၣ်ဝဲဒၣ်ထံဖိကီၢ်ဖိကမျၢၢ်တကဲးတမှဲး, အနကီပှၤလၢအကွဲးဒီး proposal ပှၤလၢအကွဲးန့ၢ်ကျိၣ်န့ၢ်စ့န့ၣ်ဒီး ပှ့ၤဟံၣ်ပှ့ၤဃီ ဒီးအစ့အိၣ်ပှဲၤတဲာ်ဝါပီၣ်တဖျၢၣ်, ဒီးအဝဲလဲၤဟ့ၣ်ဝဲဒၣ်ထံဖိကီၢ်ဖိတကဲးတမှဲး, မၤန့ၢ်ဝဲကဲးဖိတမှဲးဖိဒီးမၤန့ၢ်ဝဲဒီး ဒ်သိးတၢ်ပၢတၢ်ပြးက့ၢ်ဂီၤတကဲးတမှဲး, ဒီးထံဖိကီၢ်ဖိန့ၣ်ထံၣ်ဝဲဒၣ်လၢတၢ်ဝဲမ့ၢ်တၢ်မ့ၢ်တၢ်တီလီၤ. အထံၣ်အထုးန့ၣ်လီၤထံဖိကီၢ်ဖိန့ၣ် ဝဲလၢပကဒုးနဲၣ်အီၤတၢ်မိၢ်လံၤမိၢ်ပှၢ်နီၢ်ကီၢ်လၢအမ့ၢ်တၢ်မ့ၢ်တၢ်တီနီၢ်နီၢ် အကၠိကၠိအဃၣ်ဃၣ်တခါန့ၣ်ဒီး ပှၤတဟ့ၣ်ပှၤတၢ်ခွဲးတၢ်ယာ်အဃိန့ၣ်ဒီး ပတၢ်န့ၣ်ကီ, အဃိဒီးထံဖိကီၢ်ဖိတနီၤနီၤတုၤလၢန့ၢ်ဘၣ်တၢ်ခွဲးတၢ်ယာ်တကဲးဖိတကဲးဖိလၢ ပှၤကွဲးဒီးအီၣ်လံာ်ကွဲးအီၣ်လဲၢ်ဒီး ပှၤန့ၢ်ကျိၣ်န့ၢ်စ့တကဲးတမှဲးဒီး ပှၤလဲၤဖူဘၢန့ၢ်အမဲာ်သၣ်ဖိနၢ်ဖိတကဲးဖိန့ၣ်ဒီး တုၤလၢနလဲၤကတိၤတၢ်မ့ၢ်တၢ်တီနီၢ်နီၢ်လၢ နအဲၣ်ဒိးထံၣ်ပှၤကညီစ့ဧါ. ပှၤလၢဟ့ၣ်လီၤစ့ယိာ်န့ၣ်ဒီးအသးခုလီၤ. ပှၤလၢဟ့ၣ်လီၤစ့ပယီၤန့ၣ်အသးခုလီၤ. နာ်က့ဒီးလၢပှၤကညီစ့တခါန့ၣ်ဒီး တုၤလၢနလဲၤတဲအီၤန့ၣ်ဒီး အတဆိကမိၣ်လၢၤဘၣ် ပပှၤကညီန့ၣ်တၢ်ဂ့ၢ်ကီအိၣ်ဒ်န့ၣ်. နာ်က့ဒီး ပဘၣ်မၤကယီကယီ မၤလၢတၢ်သးစူၤ keep fighting for your people. We need to fight, you know, we need to fight no matter what. ယကဲဒီးပကဘၣ် fight လီၤ ပကဘၣ် fight လီၤ. KNU တၢ်ပၢဆှၢနံၣ် 70 ဘျဲၣ်အံၤ တၢ်အိၣ်သးယကွၢ်ဒီး တလီၤဆီနီတမံၤ, မၤကမျၢၢ်မၤဟီၣ်မၤမၤမၤစၢၤကမျၢၢ်တန့ၢ်တၢ်နီတမံၤဘၣ်. ဒီးဝဲဒၣ်ယဆိကမိၣ်သးပှၤတဂၤတဲဒၣ်ဘၣ်လီၤ. ဝဲဒၣ်လၢညါန့ၣ်န့ၣ် ပှၤသိၣ်လိပှၤန့ၣ် ခီဖျိလၢပအိၣ်ဒီးခိၣ်ပနၢ်အဃိန့ၣ် ပတၢ်ပၢဆှၢန့ၣ်အိၣ်ဒံး, ပပှၤကလုာ်န့ၣ်မူသ့ဒံး ခီဖျိပအိၣ်ဒီးခိၣ်ပနၢ်အဃိန့ၣ်ဒီး ပထီၣ်ဘၣ်ကၠိထီၣ်ဘၣ်ကီၢ်ဒံး, နမ့ၢ်ကနၣ်ဒ်မ့ၢ်က့ၤ, နမ့ၢ်ကနၣ်, နကနၣ်, နတဆိကမိၣ်ထံအီၤ နကနၣ်ထးထံကီၢ်န့ၣ် မ့ၢ်ဒီး, တၢ်နီၢ်နီၢ်န့ၣ်ဒီး နဒွးလီၤက့ၤ, က့န့ၣ်ဒီး ဟးထီၣ်ဖဲလီၤ ဟးထီၣ်ဖဲကမျၢၢ်ကပၢၤပူၤ, ဒီးတၢ်ဘူးတၢ်လဲ ဟးထီၣ်ဖဲကမျၢၢ်, တၢ်ဘံၣ်တၢ်ဘၢ ဟးထီၣ်ဖဲကမျၢၢ်ဟံၣ်ပူၤ, တၢ်ခိတၢ်သွဲ ဟးထီၣ်ဖဲကမျၢၢ်ဟံၣ်ပူၤ, ဟးထီၣ်ဖဲန့ၣ်ခဲလၢာ်လီၤ. ဒီးကီၢ်သူလ့ၤအခိၣ်နၢ်န့ၣ်ဒီး အစှၤကတၢၢ်ခဲခဲန့ၣ် အဟံၣ်ဖးဒိၣ်န့ၣ် အိၣ်ဂၤဖျၢၣ်ဂၤဖျၢၣ် လၢယိၤကီၢ်ကီၢ်ပယီၤ, တခါန့ၣ်ပတတဲဘၣ်, တၢ်ကဲခိၣ်ကဲနၢ်ဒီး မၤလိတၢ်ဒီးတၢ်သ့ၣ်ညါဒီး မၤအီၣ်မၤအီတခါန့ၣ် ထီဘိယတဲန့ၣ်လီၤ. ပှၤတဂၤအအီၣ်ညၣ်အံၤထံ အအီၣ်မ့ၤဃ့ထီမး အဲၣ်ပှၤကလုာ်န့ၣ်တမ့ၢ်ဘၣ်. တၢ်တခါန့ၣ် ယအဲၣ်ဒိးလၢပှၤကညီနာ်က့ကဆိကမိၣ်, ပှၤတဂၤအီၣ်သူအီၣ်ဃ့လၢပှၤထံဖိကီၢ်ဖိအကျါ တအီၣ်ဂ့ၤအီၣ်ဝါဘၣ်. အဝဲန့ၣ်မ့ၢ်ပှၤအဲၣ်ကလုာ်, အဝဲန့ၣ်တမ့ၢ်ဘၣ်. ယအဲၣ်ဒိးတဲန့ၣ်တမ့ၢ်ဘၣ်. ပအဲၣ်ဒိးလၢပပှၤကလုာ်လၢအဲၣ်ပှၤကလုာ် ကအီၣ်ဘၣ်အီဘၣ်ဂ့ၤဂ့ၤဘၣ်ဘၣ်, ကဒိးထီၣ်ထီထီၣ်ဂ့ၤဂ့ၤဘၣ်ဘၣ်, လၢတၢ်တီတၢ်လိၤအပူၤတခါန့ၣ်န့ၣ် ပဆၢထံၣ်ဘၣ်န့ၣ်လီၤ. အဃိဒီးလၢညါပဖုဘီန့ၣ်ဒီး ဝဲပထံၣ်လၢအဝဲအီၣ်မ့ၤလၢဒူဖိသဝီဖိကမျၢၢ်အကျါ အီၣ်ဃ့အီၣ်သူ, ဒီးပှၤတဲလၢအဝဲမ့ၢ်ပှၤအဲၣ်ပှၤကလုာ်နီၢ်နီၢ်လီၤ. ပကဲထံဖိကီၢ်ဖိဘျီ တၢ်ဆိကမိၣ်န့ၣ် အဝဲဆှၢပှၤတုၤန့ၣ်လီၤ. နမ့မ့ၢ်ပှၤလၢအဲၣ်ပှၤကလုာ်နီၤ နမ့ၢ်အဲၣ်ဒိးထံၣ်လၢကီၢ်သူလ့ၤတၢ်လဲၤထီၣ်လဲၤထီ, ခိၣ်နၢ်တၢ်လဲၤထီၣ်လဲၤထီဒီး နကဘၣ်ဆိကမိၣ်မ့ၢ်ထီၣ်လီၤကဲသ့, ခီမ့ၢ်ဒီး ခိၣ်နၢ်တဂၤကဘၣ်အိၣ်မူဒံးခိၣ်နၢ်ဒီးတၢ်အိၣ်တၢ်ဆိးလီၤ တၢ်ဘံၣ်တၢ်ဘၢတၢ်အိၣ်သးဒ်လဲၣ်န့ၣ်ဒီး ခီဖျိန့ၣ်ဒီး ပကဘၣ်ထံၣ်တမျိုးက့ၤ, ပှၤအီၣ်မ့ၤလၢညၣ်အုၣ်ထံမးဒီးအဲၣ်ပှၤကလုာ်, ပှၤအီၣ်ဆီညၣ်မးန့ၣ် အတဲ, ပှၤအီၣ်ဆီညၣ်ကသူဘဲလီၤဒီး တမ့ၢ်ပှၤလၢအဲၣ်ပှၤကလုာ်ဘၣ် တၢ်ဝဲန့ၣ်ဒီး အတမ့ၢ်ဘၣ်, တၢ်ဆိကမိၣ်ခါန့ၣ်ဒီးအကမၣ်တကဲး, နာ်က့ဒီးလၢတၢ်ဂဲၤလိာ်အပတီၢ်ပူၤန့ၣ် ပကဲသုးခိၣ်မ့ၢ်ဂ့ၤ, ခဲခဲအံၤန့ၣ်ဒီး ပတၢ်ပၢတၢ်ပြးန့ၣ် ပအိၣ်လၢတၢ်တမံၤဃီအပူၤဒီး ကြၢးလၢမ့ၢ်အီၣ်ဆီညၣ်န့ၣ်အီၣ်ဘၣ်ကိးဂၤဒဲး သုးဖိန့ၣ် တဲဒိသုး ကးလၢသုးခိၣ်တဂၤတုၤလၢသုးဖိတဂၤ, အမ့ၢ်အီၣ်ဘၣ်ညၣ်အုၣ်ထံတဘၣ်အီၣ်ဘၣ်ကိးဂၤဒဲး, သုးခိၣ်ဘၣ်အီၣ်ဘၣ်ဆီညၣ် သုးဖိမးအီၣ်ညၣ်အုၣ်ထံဒီး အတဘၣ်ဘၣ်တၢ်တခါန့ၣ် ပထီဒါဒူဒူန့ၣ်လီၤ. တလီၤဆီဘၣ်, တလီၤဆီဘၣ်သ့ဧါ, ဟီၣ်ခိၣ်လီၤပှီၢ်, ပှၤတပၢဘၢန့ၣ် လီၤဆီဝဲ, အဃိန့ၣ်ဒီး KNU ပမ့ၢ်တဲလၢ KNU ဒီး ပှၤတနီၤနီၤအတနၢ်ပၢၢ်ဘၣ်နီၤ, ယဲယတဲ KNU လၢ ဘၣ်အူယံၤ ပာ်လီၤဝဲဒၣ်အခီၣ်ထံးမိၢ်လံၤမိၢ်ပှၢ် ဒီးဘၣ်အူယံၤဆီတလဲဝဲဒၣ်ဆူပဒိၣ်က့ၢ်ဂီၤ, တၢ် KNU န့ၣ် သူဝဲဒၣ်ပဒိၣ်အတၢ်ပၢတၢ်ပြးက့ၢ်ဂီၤခဲလၢာ်လီၤမး, တၢ်ဘၣ်အူယံၤအီၤန့ၣ် အဆီလီၤတၢ်ဒ်ပဒိၣ်တၢ်ပၢတၢ်ပြး, KNU ဟံးဝဲဝံၤဒီး မၤလီၤမၢ်ဝဲဒၣ်ပဒိၣ်, ဒီးဟံးဝဲတၢ်ပၢတၢ်ပြးတခါအံၤဘျီန့ၣ်, နမ့ၢ်ကွၢ်အံၤ ပှၤမ့ၢ်တဲဒၣ် တၢ်လၢ KNU ဒီးတၢ်ပၢတၢ်ပြးအက့ၢ်ဂီၤဆီလီၤဝဲတလီၤဂာ်လၢပဒိၣ်လဲၣ်, တၢ်ဟံးပဒိၣ်တၢ်ပၢ ပဒိၣ်တၢ်ပၢတၢ်လၢအကစၢ် ဟီၣ်တိၢ်မူလၢဒ်သိးပဒိၣ်ဘၣ် ဒီးတကိးလီၤသးလၢပဒိၣ်ဘၣ်, တၢ်ဂ့ၢ်ကီန့ၣ်တၢ်ဝဲန့ၣ်အီၤ, ထံဖိကီၢ်ဖိကမျၢၢ်ခဲလၢာ်, ခိၣ်နၢ်လၢ မၤတၢ်ဘၣ်န့ၣ် ပှၤတဆီၣ်အီၣ်ထွဲအီၤဘၣ်, ခဲအံၤ KNU ခိၣ်နၢ်တဖၣ် အိၣ်ထဲပှၤဆိၣ်လဲလဲလီၤ, KNU ဒီး ဘၣ်တၢ်ဆိၣ်တၢ်ထုအိၣ်က့ၤ, အဝဲဒၣ်ပတဆိၣ်အီၤဘၣ်မး, ပဆိၣ်က့ၤအီၤလၢ ခီဖျိကဃၣ်က့ၤအတၢ်အိၣ်မူဒီး ကမၤထူၣ်ဖျဲးက့ၤပှၤကလုာ်, နာ်က့လၢတမၤဝဲတသ့ဘၣ်ခါလၢ ပမၤဒီး ပအဲၣ်ပှဲၤသီဘၣ်ခါန့ၣ် လၢကိၢ်လူလီၤက့ၤတၢ်ခါန့ၣ် Fight for the good fight, brother. Kawthoolei people with you. God bless our KTL. ဝဲဒၣ် မ့ၢ်ပကဘၣ်ဒုးတၢ်ဒုးလၢအဂ့ၤလီၤ, ဒုးလၢတၢ်နာ် ဒုးလၢတၢ်ဆိကမိၣ်, ပတၢ်ဆိကမိၣ်န့ၣ် ကဘၣ်ကဆှီဒီးကဘၣ်ဆူၣ်လီၤ. ခဲခဲန့ၣ်ဒီး ပမ့ၢ်ဘၣ်ကွၢ်လၢ grounding ပတၢ်နုာ်လီၤလၢဟီၣ်ကဝီၤပူၤဒီး ဒ်သိးယတဲဒ်မ့ၢ်လၢ KNU လၢသုးက့ယၤထုးဒီးလံာ် တၢ်တဘၣ်တူၢ်လိာ် KTLA ဘၣ်, တၢ်တဘၣ်တူၢ်လိာ် GOK ဘၣ်, နဆိကမိၣ်သးကွၢ်န့ၣ် လီၤဆါသးထဲလဲၣ် ပှၤကညီ နာ်က့အီၤန့ၣ်ဒီး ပနၢ်ဟူ တူၢ်လိာ်ဝဲဒၣ် BPLA, BPLA ခါမ့ၢ်အကဲအပၢ်ဧါ, တၢ်ခါန့ၣ် ပတတဲ ပမ့ၢ်တဲဒၣ်ကဲတၢ်တဂ့ၤဘၣ်. တဲဝဲဒၣ်လၢ GOK, the government of Kawthoolei, လၢ GOK, government of Kawthoolei မး နတတူၢ်လိာ်ဘၣ်. နမ့ၢ်လဲၤတူၢ်လၢ BPLA, PDF ယဲဒီးလၢၤဘၣ်, တဲထဲန့ၣ်ဒီး ယဆိကမိၣ်သး ဒူဖိသဝီဖိကမျၢၢ်သ့ၣ်တဖၣ် ယဆိကမိၣ်သုကနၢ်ပၢၢ်အါထီၣ်ဖးဒိၣ်. အဃိန့ၣ်ဒီး အဲၣ်ဒိးတဲတၢ်ဒ်ဖးရၤညါ 48 မံးနံး ပတဲတၢ်ဒ်ဖးယံာ်လံ, ပကဆဲးတဲကဒါအံၤ တၢ်အိၣ်သးလၢအကဟဲဒၣ်ခါဆူညါဘၣ်မနုၤလဲၣ် ပအဲၣ်ဒိးဒုးနၢ်ပၢၢ်ခိၣ်နၢ် ခီဖျိလၢ ခိၣ်နၢ်သ့ၣ်တဖၣ် ပ့ၤတံၢ်ဃာ်ဝဲဒၣ်ပှၤတီပှၤလိၤအကျဲဒီး ဆ့ၣ်လီၤနီၤလီၤဝဲဒၣ်တၢ်တတီတလိၤအကျဲ ဆူကီၢ်သူလ့ၤအပူၤ. အဃိဒီးကဲဒၣ်တၢ်ဒဲးဘးတခါလၢပတူၢ်တန့ၢ်အဃိဒီး ပပာ်ဖျါအသးန့ၣ်လီၤ. ယတဲဝံၤလံ, ယသုးက့ယဲၢ်ဒီး ယသုးက့ခိၣ်ယကစၢ်လီၤ. သုးက့ယဲၢ်ဒီဘ့ၣ်န့ၣ် ဖျိးကွံာ်ဝဲဒၣ်ပယီၤကျိာ်န့ၣ်န့ၣ် တကၠိညါနတၢ်အိၣ်မူန့ၣ်ဒီး နမ့ၢ်ကဲဒီး နမ့ၢ်သံနာ်က့န့ၣ်ဒီး နတၢ်ဖံးတၢ်မၤဝဲန့ၣ်န့ၣ် အသံတသ့နီတဘျီလၢၤဘၣ်. နမၤဒ်သိးပှၤဂၤမၤ နအိၣ်မူပှၤဟဲထီၣ်လၢညါပှၤမၤဒ်နမၤဒ်န့ၣ်ဒီး အဆံးတပျ့ၤဘၣ် ဒီးအတဂ့ၤဘၣ်. ပမ့ၢ်လီၢ်ကီထံလီၢ်ကီကီၢ်လီၢ်ကီတၢ်တဘ့ၣ်ဒီး ပဘၣ်ကးလီၤမၤပကစၢ်တၢ်မၤန့ၣ်လီၤ. အဝဲန့ၣ်ယတဲ အန့ၣ်ယသုးက့ခိၣ်ဒီးယကစၢ်လီၤ. အဲၣ်မးပတဲလီၤ. တဲလိာ်သးပျီပျီရှဲရှဲ အဝဲန့ၣ်န့ၣ် ဒီးပသုးက့ခိၣ်တမ့ၢ်ပှၤလၢအကနၣ်လီၤ. တၢ်မၤမ့ၢ်လၢ အိၣ်ဘၣ်လၢပှၤကၠိပှၤခီၣ်ထံးဒီးမၤတၢ်တဘၣ်ဘၣ် ကဒီးပနၢ်ပၢၢ်လီၤ. အဃိန့ၣ်ဒီး ထံဖိကီၢ်ဖိကမျၢၢ်သ့ၣ်တဖၣ် ပမ့ၢ်အဲၣ်ဒိးမၤထူၣ်ဖျဲးထီၣ်က့ၤဝဲဒၣ်ပသုးက့ခိၣ်, အဲၣ်ဒိးမၤထူၣ်ဖျဲးဒၣ်ပခိၣ်ပနၢ်လၢအဲၣ်တၢ်တီတၢ်လိၤသ့ၣ်တဖၣ်န့ၣ် ထံဖိကီၢ်ဖိကဘၣ်ဂဲၤဆၢ, ပကဲဒၣ်သ့ၣ်မုၢ်ဒ့ပြံသ့ၣ်တဖၣ် ပကဘၣ်ကဲထီၣ်လီၤ. ပမ့ၢ်ကဲထီၣ်မးသ့ၣ်ဖူန့ၣ်ကကဲထီၣ်လီၤ. နကခိၣ်လၢသ့ၣ်ဖူလၢနကဲထီၣ်မးဒီး အတညီက့ၤဆိဘၣ်. အဝဲန့ၣ်ပအဲၣ်ဒိးတဲယါန့ၣ်နီၤ. ယဖးသု comment ဆိ လၢသုးက့ယဲၢ်န့ၣ် ခိၣ်နၢ်တဖၣ်န့ၣ် အကါအိၣ်ကိးဂၤဒဲးလီၤ. အကါတခိၣ်န့ၣ် အပှ့ၤအိၣ်လၢစ့ယိၤန့ၣ် 700 800 ဒီး ဘၣ်သ့ၣ်သ့ၣ်မ့ၢ်လီၤ တၢ်တခါန့ၣ်. ဒီးမ့ၢ်လီၤတံၢ်ဧါ, ယဆိကမိၣ်သးလၢအမ့ၢ်လီၤတံၢ်လီၤတၢ်တခါန့ၣ် လၢအဒိၣ်ခိၣ်နၢ်လၢအဒိၣ်ထီကျါန့ၣ်မး, နာ်က့ဒီး တမ့ၢ်ကိးခဲလၢာ်ခဲဆ့ဘၣ်မး ခိၣ်နၢ်လၢအမၤကဘျံးမၤကဘျၣ်သ့ၣ်တဖၣ်န့ၣ်ဒီး အအိၣ်လီၤဘၣ်မနုၤလဲၣ်, နမ့ၢ်တမၤကဘျံးမၤကဘျၣ်ဒီး နကဲသုးဒ်သိးသိးလီၤဒီး နကဲသုးခိၣ်ဒီး သုးခိၣ်မးအပှ့ၤကါန့ၣ် သုးဖိပှ့ၤကါတန့ၢ်ဘၣ်ဒီး အကမၣ်လံတၢ်တခါန့ၣ်န့ၣ်, အဝဲန့ၣ်အကမၣ်ဖးဒိၣ်တခါလံ ဒ်သိးပတဲမုၢ်ကဝံၤလံ, တၢ်စိတၢ်ကမီၤတခါန့ၣ် မ့ၢ်န့ၢ်ဘၣ်တဂၤလီၤဒီး ပုၢ်လၢကကးယံာ်လီၤ တၢ်န့ၣ်လဲၤယါန့ၣ်မး ပုၢ်လၢသံန့ၣ် တၢ်စိတၢ်ကမီၤ, ဒီးယအဲၣ်ဒိးစံးဘျုးဘၣ်က့ၤ ပှၤကွၢ်တၢ်ဖိကိးတၢ်ပှဲၤ comment ကိးတၢ်ဂၤဒဲးလီၤ. မ့ၢ်အဝဲသ့ၣ်တဲတၢ်ဒ်န့ၣ်လီၤ. တၢ်လၢဝါဃံတရၢန့ၣ် အဝဲတဲဒ်န့ၣ် ဒီး ပတဲသကိးတၢ်ဒ်ဖးရၤဖိညါ ပတဲသကိးတၢ်ဒ်အဝဲ တနၣ်ရံၣ်ပှဲၤပှဲၤ တနၣ်ရံၣ်ပှဲၤပှဲၤအဃိန့ၣ်ဒီး ပအဲၣ်ဒိးဆၢဂ့ၤဆၢဝါလိာ်သးဖဲန့ၣ်လီၤ. ပကမၤဂ့ၤထီၣ်သကိး ယအဲၣ်ဒိးဃ့ကညးကီၢ်သူလ့ၤပဒိၣ် ဒီးကီၢ်သူလ့ၤထံဖိကီၢ်ဖိဒီးကီၢ်သူလ့ၤနီၣ်ဂံၢ်သ့ၣ်တဖၣ်န့ၣ်န့ၣ် ပတၢ်ခွဲးတၢ်ယာ်တဒ်သိး KNU လၢသုးက့ယဲၢ်ဟဲဒိဝဲဒၣ်ဘၣ် သုးက့ယဲၢ်ဟဲဒိဝဲဒၣ်တဟ့ၣ်လီၤပှၤညီတၢ်ဂီၤနီတဂၤဘၣ် ဒိအပာ်ဃာ်လၢအမဲာ်ဘိပူၤ ဒီးတလၢကမျၢၢ်ဒိတၢ် နအိၣ်ဒီးတၢ်ခွဲးတၢ်ယာ်လၢပှဲၤလၢနကဘၣ်တဲကမျၢၢ် နကဘၣ်ကတိၤတၢ်ဒီးကဘၣ် free မ့မ့ၢ်လၢပှၤအိၣ်လၢကီၢ်သူလ့ၤ GOK the government ကီၢ်သူလ့ၤအပဒိၣ်ထံဖိကီၢ်ဖိခဲလၢာ်န့ၣ်ဒီး အဲၣ်ဒိးတဲတၢ်မနုၤလဲၣ်န့ၣ် သဘျ့ free speech တဲ ပှၤလၢတဲမုာ် ပတၢ်တတြီနီတဂၤဘၣ်. နာ်က့ဒီးပှၤလၢအိၣ်လၢ KNU တၢ်တီခိၣ်ရိၣ်မဲဖီလာ်န့ၣ် ယသ့ၣ်ညါ တၢ်တြီဃာ်အီၤတဘၣ်တဲတၢ်ယါန့ၣ်ဂ့ၤ တဘၣ် အဃိဒီးတၢ်ဘၣ်တဘၣ်န့ၣ်ဒီး မ့ၢ်ဒၣ်ယပာ်ဖျါထီၣ်န့ၣ် ကမျၢၢ်လၢဟီၣ်ခိၣ်ချၢဒီတဖျၢၣ်ညါ ဆၢဂ့ၤဆၢဝါက့ၤ ပှၤကွၢ်တၢ်ဖိကိးနီၢ်ဂၤဒဲးလၢလီၤယံၤလီၤဘူး မ်သုကမၤန့ၢ်အီၤကဲ ဒီးပကအိၣ်မူဒီး တၢ်တီတၢ်လိၤဒီးတၢ်သူၣ်ဒူသးဒူ ပကလဲၤသကိး တုၤလၢပကီၢ်သူလ့ၤဂ့ၤ တၢ်ပာ်ပနီၣ်တစုန့ၣ်ဒီး မ့ၢ်နၤယၤ ကိးနီၢ်ဂၤဒဲး ပမူဒါဒီးပဆၢဂ့ၤဆၢဝါလိာ်သကိးပသးန့ၣ်လီၤ. လၢခံကတၢၢ်ပကထံၣ်လိာ်သးလၢကီၢ်သူလ့ၤတၢ်သဘျ့နီၣ်ယၤတဘ့ၣ်ဃီဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်အဲၣ်တၢ်ကွံ တၢ်နာ်တၢ်မုၢ်လၢ်တမံၤဃီန့ၣ် မ့ၢ်ယၤဖိၣ်ဃဲကီၢ်ချၢပဒိၣ် တၢ်ဆၢဂ့ၤသုလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤ တၢ်ဆိၣ်ဂ့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.